1376 နံၣ်, ယၤသိလါလီၤ 11 သီမုၢ်ဟါ, ကညီကီၢ်ဆၣ် ကျင်းပမၤဘူၣ်လီၤဝဲဒၣ် တရားစခန်း ကျင့်သုံးပွဲအံၤ ဟီတိၢ်လီၤန့ၢ်သုတရားအမံၤခီန့ၣ် ဖိပှၢ်မိၢ်ဘီၣ်ဘၣ်မၤနီၣ်တရားလီၤ. ဖိပှၢ်မိၢ်ဘီၣ်ဘၣ်မၤနီၣ် ပှၤကီၢ်တရားတဘိအံၤ ကလိလိကကနၣ် ပဘါထီၣ်ကစၢ်ယွၤကိးဂၤဒဲးတက့ၢ်. လၢစိၤသ့ၣ်ညါ ဘုရားရှင် အိုးနံၤရှိခိုးသည် လၢစိၤသ့ၣ်ညါ ဘုရားရှင် အိုးနံၤရှိခိုးသည် လၢစိၤသ့ၣ်ညါ ဘုရားရှင် အိုးနံၤရှိခိုးသည် နိဗ္ဗာန်လမ်းပြ ဘုရားမြတ် ထါထရှိခိုးသည် နိဗ္ဗာန်လမ်းပြ ဘုရားမြတ် ထါထရှိခိုးသည် နိဗ္ဗာန်လမ်းပြ ဘုရားမြတ် ထါထရှိခိုးသည် ကရုဏာသခင် ဘုရားရှင် အိုးနံၤရှိခိုးသည် ကရုဏာသခင် ဘုရားရှင် အိုးနံၤရှိခိုးသည် ကရုဏာသခင် ဘုရားရှင် အိုးနံၤရှိခိုးသည် သာဓု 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 ဖိပှၢ်မိၢ်ဘီၣ်ဘၣ်မၤနီၣ် တရားမံၤလဲၣ်. အဖိခီန့ၣ်အညါပှၢ်, အမိၢ်ခီန့ၣ်အညါဘီၣ်. အဖိခီန့ၣ်ဘၣ်လဲၣ်, အမိၢ်ခီန့ၣ် ကျောင်းအမကြီးဝိသင်ခါဇာတ်လမ်း တရားတဘိအံၤ ဦးဇင်းတဟီနီတဘျီဘၣ်. ကိးမုၢ်နံၤတဟါအံၤ ကဟီက့ၤသု ကျောင်းအမကြီးဝိသင်ခါရဲ့ဇာတ်လမ်း ပကစးထီၣ်တၢ်လၢပျၢၤခဲအံၤလီၤ. တရားတဘိအံၤ တ့ၢ်တၢ်ထီ 10 ဘိအဃိ ပတတဲဒီးပလ့ၤကၤတၢ်တဲအါအါဘၣ်, ပကစးထီၣ်တရား သးအိၣ်ထံၣ်ဝံၤ ပကစၢ်ယွၤ အိၣ်တ့ၢ်ဝဲဒၣ်အခါန့ၣ်ဧါ. သးအိၣ်ထံၣ်ဝံၤ ပကစၢ်ယွၤ အိၣ်တ့ၢ်ဝဲဒၣ်အခါန့ၣ်ဧါ. ကျောင်းအမကြီး နီၢ်ဝံသးခါ ပှၤသ့ၣ်ညါကၠီၣ်လၢလာ်လၢထါ ကစၢ်ယွၤအိၣ်လၢသးအိၣ်ထံၣ်ဝ့ၢ်စ့တအိၣ်ဖျၢၣ်အခါ, တုၤလၢခဲအံၤအမံၤတလီၤမၢ်ဒံးဘၣ်. ကျောင်းဒကာမကြီးန့ၣ် မတဂၤလဲၣ်န့ၣ် ဝံသးခါ. ကျောင်းဒကာမကြီးအမံၤလဲၣ်, ဝံသးခါန့ၣ် အခဲအံၤအကစၢ်တအိၣ်လၢနၤက့ဂ့ၤ, အမံၤကီလီၤမၢ်လံဧါ. အကစၢ်သံနာ်က့ အမံၤတသံဘၣ်. အကစၢ်သံနာ်က့အမံၤတသံဘၣ်န့ၣ် ဝံသးခးအိၣ်ဒ်လဲၣ်န့ၣ်, သုကနၣ်တရားတဘိအံၤ မ့ၢ်ကတၢၢ်ဘျီန့ၣ်ဒီးသုသ့ၣ်ညါအီၤ, ကိးမံၤန့ၣ် သးအိၣ်ထံၣ်ဝံၤ ပကစၢ်ယွၤ အိၣ်ဒံးဝဲဒၣ်အခါန့ၣ်ဧါ. သးအိၣ်ထံၣ်ဝံၤ ပကစၢ်ယွၤ အိၣ်ဒံးဝဲဒၣ်အခါန့ၣ်ဧါ. ကျောင်းအမကြီး နီၢ်ဝံသးခး ပှၤသ့ၣ်ညါကၠီၣ်လၢလၢ်လၢထါ ကျောင်းအမကြီး နီၢ်ဝံသးခး အိၣ်ဝဲနွံနံၤန့ၣ်သီတဘျီ, ကျောင်းအမကြီး နီၢ်ဝံသးခး အိၣ်ဝဲနွံနံၤန့ၣ်သီတဘျီ, 16 နံၣ် ပာ်ဖျီအဝၤ အီမိၢ်ယံာ် 4 လါမးနီၢ်ဘၣ်. ဝံသးခး ကျောင်းအမကြီး န့ၣ် လၢအိၣ်နွံနံၣ်ခါန့ၣ် ကဲထီၣ်သီတၢ်ပာ်ပုဂ္ဂလိတဂၤ, အိၣ်ပှဲၤနံၣ်လဲၣ်, အိၣ်နွံနံၣ်လီၤ. အိၣ်နွံနံၣ်န့ၣ် လဲၤပိာ်အဖုခံလၢဖၠး လဲၤကနၣ်တရားဒီးအဖုန့ၣ် ယီၤဂ့ၤဒ့ၣ်, အဖုခီတန့ၢ်တရားဘၣ်, အလံၤမုၣ်ခီန့ၢ်တရား. ကိးမံၤန့ၣ် ဖိဒံဖိသၣ်ဒိၣ်ဒိၣ်ဆ့ဆ့, မ့ၢ်ဟဲလၢဖၠးန့ၣ် ကြီတ့ၢ်အီၤတဂ့ၤ ယီၤဂ့ၤဒ့ၣ်. အနီၢ်ဆံးနာ်က့ အပါရမံၤ အိၣ်နဲလဲၣ်ပတသ့ၣ်ညါဘၣ်. ကွၢ်စ့ၢ်ကီးလၢဃီတိၢ်နါဝၤကနၣ်တရားဖိတဒူၣ်န့ၣ်, ပှၤဖိသၣ်ဖိလဲၤလဲၤလီၤတဂၤ, ဝဲဒၣ်လၢပနီၢ်ဆံးခါန့ၣ် ဘၣ်တဲလၢကနၣ်တရားတဂ့ၤ ယီၤဂ့ၤဒ့ၣ်, ပလဲၤလၢသီခါအိၣ်မးတဘူၣ်ဘၣ်. ပမ့ၢ်လဲၤန့ၣ် ပှၤတဲပှၤလဲၤတဂ့ၤ သီခါကတီၢ်သု, ဘၣ်ဘျီသီခါန့ၣ် ဘၣ်ဒီးလၢထံၣ်ပှၤဒီးလူၤတီၢ်ညါပှၤဘၣ်. ပှၤတဲလဲၤတဂ့ၤ သီခါကတီၢ်သု, ယံာ်ယံာ်လီၤပမၤဘူးသီခါတဘူၣ်ဒီး အၢ ပမ့ၢ်န့ၣ် တၢ်လၢပှၤကဲပှၤမိၢ်ပှၤပၢ်အံၤ လိၣ်ဒိၣ်မးတဂၤလံ. ပဒံၣ်ပဖိန့ၣ် ပမ့ၢ်အဲၣ်ဒိးလၢဂ့ၤန့ၣ် လၢအနီၢ်ဆံးခါန့ၣ် ပဘၣ်သိၣ်ဘၣ်အီၤဒီးကၠီဒီးဖၠး, ပဘၣ်သိၣ်ဘၣ်အီၤဒီးတရားဓမ္မ. အခါသုကွၢ်စၢ်ဝံသးခး အိၣ်နွံနံၣ်လီၤ ကဲထီၣ်သီတၢ်ပာ်ပုဂ္ဂလိတဂၤ. ကျောင်းအမကြီး နီၢ်ဝံသးခး အိၣ်ဝဲနွံနံၣ် ကဲသီတၢ်ပာ်, ကျောင်းအမကြီး နီၢ်ဝံသးခး အိၣ်ဝဲနွံနံၣ်န့ၣ်သီတၢ်ပာ်, 16 နံၣ် ပာ်ဖျီအဝၤ အီမိၢ်န့ၣ် 4 လါယံာ်ဝဲဒၣ်. ဝံသးခးအိၣ်ပှဲၤနံၣ်န့ၣ်သီတၢ်ပာ်လဲၣ်, နွံနံၣ်. အိၣ်ပှဲၤနံၣ်မးအဝၤအိၣ်လဲၣ်န့ၣ် 16 နံၣ်. အိၣ်ပှဲၤနံၣ်မးအဝၤအိၣ်လဲၣ်, ကျောင်းအမကြီး အီမိၢ်န့ၣ် ယံာ်ပှဲၤလါလဲၣ်န့ၣ် 4 လါတဂၤ. အီမိၢ်ယံာ်ပှဲၤလါလဲၣ်, သုဝဲဒၣ်သုအီမိၢ်ယံာ်ပှဲၤလါလဲၣ်, အီမိၢ်ယံာ်လၢအသီလီၤတဂၤလီၤ. မ့ၢ်အီၣ် 4 လါလၢသုလီၤဘံယၤပှ့ၤကတိၤဒံးဧါ. ကိးမံၤန့ၣ်တဂၤတကွၢ်ဒိၣ်မး. အဂၤ ကျောင်းအမကြီး ဝံသးခး အပၢ်အီၣ်န့ၢ်အမိၢ်န့ၣ်ယံာ် 4 လါ, တိၢ်နီၣ်န့ၢ်ဝဲတၢ်န့ၣ်တထံၣ်. မ့ၢ်ဝံၤဒီး ကျောင်းအမကြီး နီၢ်ဝံသးခး အပၢ်အမံၤတန့ၢ်စယၤ, ကျောင်းအမကြီး နီၢ်ဝံသးခး အပၢ်အမံၤတန့ၢ်စယၤ, အမိၢ်အမံၤလၢသူမနၤ အဝ့ၢ်ကီၢ်မ့ၢ်ဝဲသးက့တၢ်. တၢ်တခါန့ၣ်ဒီးတိၢ်နီၣ်န့ၢ်အီၤ, ကျောင်းအမတ်ကြီးဝိသကာန့ၣ် အိၣ်အဝ့ၢ်လၢစုလဲၣ်န့ၣ် သးက့တဝ့ၢ်, နၤဒ်ဝ့ၢ်လဲၣ်. ကျောင်းအမတ်ကြီးဝိသကာအပၢ်အမံၤဒ်လဲၣ်န့ၣ် တန့ၢ်စယၤ, အမံၤဒ်လဲၣ်. အမိၢ်အမံၤခီန့ၣ် သုမနၤ, အမိၢ်အမံၤခီန့ၣ် ကိးမ့ၢ်န့ၣ်ယီဂ့ၤဒံး, ဝံသးခါ, ဝံသးခါ ပသ့ၣ်ညါနၤက့ၤဂ့ၤ, ပှၤမ့ၢ်စးဘၣ်ဝံသးခါအပၢ်အမံၤဂီၢ် ပကိးတဘၣ်ဘၣ်. ပှၤမ့ၢ်စးဘၣ်ဝံသးခါအမိၢ်အမံၤဂီၢ် ပကိးတဘၣ်ဘၣ်. ပှၤမ့ၢ်စးဘၣ်ဝံသးခါအိၣ်အဝ့ၢ်ဂီၢ်ဒီး ပကိးတဘၣ်ဘၣ်. အခါအံၤသုကိးဘၣ်လံ. ကိးမ့ၢ်န့ၣ် ကျောင်းတကာမုၢ်သ့ၣ်တကးခွါသ့ၣ်, ယောဂီမုၢ်သ့ၣ် ယောဂီခွါသ့ၣ် ဗုဒ္ဓဘာသာတပူၤအံၤ ဒ်သိးဒီးတၢ်သ့ၣ်ညါတၢ်နၢ်ပၢၢ်ကအါထီၣ်အဂီၢ်သိး, ပဟါညါအံၤဟီပၠးသုဖိခွါသးပှၢ်မိၢ်ညါဘီၣ်တရားတဘိ, ဝံသးခါအပၢ်မံၤသုသ့ၣ်ညါလံ, တန့ၢ်စယၤ, အမိၢ်အမံၤခီန့ၣ် သုမနၤ, အိၣ်အဝ့ၢ်ခီန့ၣ် သးက့တၢ်, အပၢ်မံၤဒ်လဲၣ်, အမိၢ်အမံၤ, အိၣ်ဝ့ၢ်, အမံၤပှၢ်လၢ, အမံၤပှၢ်လၢ မ့ၢ်ကရဝါ, အဝၤအမံၤ ပုဏ္ဏဝေဒန အမံၤပှၢ်မံၤလၢမံၤဂၤရၤ အဝၤအမံၤ ပုညဝေဒန, ကိုးကွယ်သောက အစ့လက ကိးပဒဲး အိၣ်ဘ့ၣ်ဆ့သးသး ဝံသးခါအမံၤပှၢ်အမံၤန့ၣ် မံဂၤရၤ, ဝံသးခါအမံၤပှၢ်မံၤဒ်လဲၣ်, အဝၤအမံၤဂီၢ်န့ၣ် ပုညဝေဒန, အဝၤအမံၤဒ်လဲၣ်, အဝၤန့ၣ်တမ့ၢ်ဗုဒ္ဓဘာသာဘၣ်, မိစ္ဆာဒိဋ္ဌိ, အဝၤန့ၣ်ဗုဒ္ဓဘာသာဂီၢ် မိစ္ဆာဒိဋ္ဌိဂီၢ်, ကိုးကွယ်မနုၤလဲၣ်န့ၣ် အစ့လကတက္ကသိုလ်, ကိုးကွယ်မနုၤလဲၣ်, အိၣ်ဒီးကူဒီးကၤကွၢ် အိၣ်လၢဘ့ၣ်ဆ့ဂၤ, အိၣ်လၢဘ့ၣ်ဆ့, တၢ်န့ၣ်တိၢ်နီၣ်န့ၢ်အီၤတဂၤ, ဝံသးခါခီန့ၣ် ဗုဒ္ဓဘာသာ, အဝၤတခီန့ၣ် မိစ္ဆာဒိဋ္ဌိ, ဝံသးခါခီမနုၤလဲၣ်, အဝၤတခီန့ၣ် မိစ္ဆာဒိဋ္ဌိ, မ့ၢ်ပှၤမံၤလၢ မ့ၢ်ကရဝါ, အဝၤအမံၤ ပုညဝေဒန, ကိုးကွယ်သောက အစ့လက ကိးပဒဲး အိၣ်ဘ့ၣ်ဆ့သးသး, တၢ်တခါန့ၣ်ဒီး သုဘၣ်တိၢ်နီၣ်န့ၢ်အီၤ, ဝံသးခါခီန့ၣ် ဗုဒ္ဓဘာသာ, အဝၤတခီန့ၣ် မိစ္ဆာဒိဋ္ဌိ, ဝံသးခါခီန့ၣ်မနုၤလဲၣ်, အဝၤတခီန့ၣ် ကိုးကွယ်မနုၤလဲၣ်, အစ့လကတက္ကသိုလ်, ကိုးကွယ်မနုၤလဲၣ်, အိၣ်လၢဘ့ၣ်ဆ့လဲၤလဲၤလီၤတဂၤလီၤ. ကဲဖဲဝံသးခါအီၣ်မူးခါ, နီၢ်ဝံသးခါ အီၣ်မူးအခါ အပၢ်ဆါန့ၢ်အဆ့န့ၢ်ဧါ. နီၢ်ဝံသးခါအီၣ်မူးအခါ အပၢ်ဆါန့ၢ်အဆ့န့ၢ်ဧါ, ကိးဝဲဒၣ်လၢ မဟါလတၢ် အပှ့ၤန့ၣ်ကသ့ၣ် 900. ဝံသးခါအီၣ်မူးခါ အပၢ်ဆါန့ၢ်အဆ့တဘ့ၣ်တဂၤ, တၢ်ဘိအကသ့ၣ် 900. ဝံသးခါအဆ့န့ၣ်တၢ်ဘိနဲလဲၣ်, အကသ့ၣ် 900 တဂၤလီၤ. ကဲဝံသးခါ အီၣ်မူးလွံၢ်လါပှဲၤထီၣ်လီၤ ကလဲၤပိာ်အဝၤခံလီၤတဂၤလီၤ. တလဲၤပိာ်ဝဲက့ၤလီၤန့ၣ်, နဝံသးခါ တလဲၤတဘျီ အပၢ်တခီ ပိာ်ဝဲက့ၤလီၤန့ၣ်, နဝံသးခါ တလဲၤတဘျီ အပၢ်တခီ သိၣ်လီၤဝဲဂီၤ နဝံသးခါကလဲၤတဘျီ အပၢ်တခီသိၣ်လီၤဝဲဂီၤ, တၢ်သိၣ်တၢ်သီ အီဝါဒၣ်ခီ အိၣ်ဝဲဒၣ်ဖျၢၣ် 10 ညါလီၤ. ဝံသးခါကလဲၤပိာ်အဝၤခံလီၤ အပၢ်သိၣ်လီၤတၢ်သိၣ်အဖျၢၣ် 10 တဖျၢၣ်လဲၣ်, တၢ်န့ၣ် တၢ်တိၢ်နီၣ်မၤနီၣ် တရားတဘိအံၤအက့ၢ်အလဲ အပၢ်သိၣ်လီၤဂီၤတၢ်သိၣ်အီဝါဒၣ် အဖျၢၣ် 10 တဂၤလီၤ. ခဲဂီၤဒုးဝံသးခါကလဲၤပိာ်အဝၤခံလီၤ. အပၢ်ကိးခိၣ်သူၣ်အီၤလၢဒၢးဖိပူၤန့ၣ် အပၢ်သိၣ်လီၤဂီၤအီဝါဒၣ်အဖျၢၣ် 10 တဖျၢၣ်လဲၣ်, အပၢ်သိၣ်လီၤဂီၤခါန့ၣ် မတၤတဂၤနၢ်ဟူထွဲအခံလဲၣ်န့ၣ် အမံၤပှၢ်နၢ်ဟူထွဲအခံ, မတၤတဂၤနၢ်ဟူထွဲ, တိၢ်နီၣ်, နဝံသးခါ ကလဲၤတဘျီ အပၢ်တခီ သိၣ်လီၤဝဲဂီၤ နဝံသးခါကလဲၤတဘျီ အပၢ်တခီသိၣ်လီၤဝဲဂီၤ, တၢ်သိၣ်တၢ်သီတဖုန့ၣ်မ့ၢ် အိၣ်ဝဲဒၣ်ဖျၢၣ် 10 ညါလီၤ. ဒ်သိးဒီးအဖိမုၣ်လဲၤလၢပှၤစိၤပှၤကျါ အိၣ်ကသ့အဂီၢ်သိးန့ၣ် အပၢ်သိၣ်လီၤဒီးတၢ်သိၣ်အီဝါဒၣ်အဖျၢၣ် 10, နံပါတ် 1 တၢ်သိၣ်န့ၣ်တဂၤလံ. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. မ့ၣ်အူကဲၤထီၣ်လၢဟံၣ်ပူၤန့ၣ်, လၢအပျ့ၤလဲၤစီၤလါတဂ့ၤ. နံပါတ် 1 တၢ်သိၣ်, မ့ၣ်အူကဲၤထီၣ်လၢဟံၣ်ပူၤန့ၣ် စီၤလၢအချၢတဂ့ၤ. မ့ၣ်အူကဲၤထီၣ်လၢဟံၣ်ပူၤန့ၣ် ဘၣ်မနုၤလဲၣ်, တိၢ်နီၣ်န့ၢ်အီၤတဂၤလံ တၢ်သိၣ်အီဝါဒၣ်. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ တိၢ်နီၣ်န့ၢ်က့ၤ. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ တိၢ်နီၣ်န့ၢ်က့ၤ. မ့ၣ်အူကဲၤထီၣ်လၢဟံၣ်ပူၤန့ၣ် လၢအပျ့ၤလဲၤစီၤလါတဂ့ၤ. တထံၣ်လံတဂၤ. နံပါတ် 2, ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. မ့ၣ်အူကဲၤထီၣ်လၢအပျ့ၤန့ၣ် လၢဟံၣ်ပူၤ ဟဲက့ၤစီၤတဂ့ၤ. တၢ်သိၣ်န့ၣ်ခဲဃုမး အဓိပ္ပာယ်ကဖျါလီၤတဂၤလံ တိၢ်နီၣ်န့ၢ်. ဖိမုၣ်နီၢ်ဧၢ, နလဲၤအိၣ်လၢနမံၤပှၢ်အဟံၣ်န့ၣ် မ့ၣ်အူကဲၤထီၣ်လၢအပျ့ၤန့ၣ် ဟဲက့ၤစီၤနုာ်လၢဟံၣ်ပူၤတဂ့ၤ. မ့ၣ်အူကဲၤထီၣ်လၢဟံၣ်ပူၤန့ၣ်ဘၣ် လၢအပျ့ၤန့ၣ်ဘၣ်လဲၣ်, ဟဲက့ၤစီၤနုာ်လၢဟံၣ်ပူၤတဂ့ၤ. ခံဖျၢၣ်လံတဂၤ, ဝဲဖျၢၣ်လံလဲၣ်. နံပါတ် 1, မ့ၣ်အူကဲၤလၢဟံၣ်ပူၤန့ၣ် စီၤထီၣ်လၢအချၢတဂ့ၤ. နံပါတ် 2, မ့ၣ်အူကဲၤထီၣ်လၢတၢ်ချၢန့ၣ် စီၤနုာ်လၢဟံၣ်ပူၤတဂ့ၤ. ကဲ နံပါတ် 3, ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဧၢ, အိၣ်ဂီၢ်မ့ၢ်ဂ့ၤ, ပၢ်ကတဲနၤ မၤနီၣ်န့ၢ်က့ၤ. ပှၤကညီလၢတကြၢးဟ့ၣ်န့ၣ် ဖိမုၣ်ဧၢ, ဟ့ၣ်ဒုးအီၤတဂ့ၤ. နံပါတ် 3, ပှၤလၢတကြၢးဟ့ၣ်ဒုးဘၣ်န့ၣ် ဟ့ၣ်ဒုးတဂ့ၤ. တဲလဲၣ်, တိၢ်နီၣ်ဘၣ်န့ၢ်အီၤယီၤဂ့ၤသ့ၣ် ခၢကအုမးအဓိပ္ပာယ်ကဖျါလီၤ. ပှၤလၢတကြၢးဟ့ၣ်ဒုဘၣ်န့ၣ် ဟ့ၣ်ဒုတဂ့ၤ, ကဲနံပါတ် 4. ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, ပှၤလၢကြၢးဟ့ၣ်တဖုညါန့ၣ် ဖိမုၣ်ဧၢ ဟ့ၣ်ဒုးလၢတက့ၢ်. နံပါတ် 4, ပှၤလၢကြၢးဟ့ၣ်ဒုတဘၣ်န့ၣ် ဟ့ၣ်ဒု နံပါတ် 4 စလဲၣ်, ဟ့ၣ်ဒု, လုၢ်ထံၣ်လံတဂၤ, ပှဲၤထံၣ်လံလဲၣ်. နံပါတ် 5, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, ကြၢးဟ့ၣ်ဂ့ၤဂ့ၤ တကြၢးဂ့ၤဂ့ၤ, ဖိမုၣ်ဧၢ ဟ့ၣ်ဒုးလၢတက့ၢ်. နံပါတ် 5, ကြၢးဟ့ၣ်ဂ့ၤဂ့ၤ, တကြၢးဟ့ၣ်ဂ့ၤဂ့ၤ, ဟ့ၣ်ဒုကစၢ်ဂီၢ်. ကြၢးဟ့ၣ်ဂ့ၤဂ့ၤ, တကြၢးဟ့ၣ်ဂ့ၤဂ့ၤ, ဟ့ၣ်ဒုကစၢ်ဂီၢ်. တဲလဲၣ်, ယဲၢ်ထံၣ်လံ, ပှဲၤထံၣ်လံလဲၣ်. ကဲ နံပါတ် 6, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, နလဲၤအိၣ်ဒီးနမံဘှါန့ၣ် ဖိမုၣ်ဧၢ အီၣ်က့ၤအီၤမ့ၢ်ဂ့ၤ. နံပါတ် 6, နလဲၤအိၣ်ဒီးနမံဘှါန့ၣ် အီၣ်မ့ၢ်ဂ့ၤ. နံပါတ် 6 န့ၣ် အီၣ်မ့ၢ်ဂ့ၤ. တဲလဲၣ်, အီၣ်မ့ၢ်ဂ့ၤ. ကဲ နံပါတ် 7, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, နလဲၤအိၣ်ဒီးနမံဘှါန့ၣ် ဖိမုၣ်ဧၢ ဆ့ၣ်နီၤအီၤမ့ၢ်ဂ့ၤ. နံပါတ် 7, ဆ့ၣ်နီၤမ့ၢ်ဂ့ၤ. နံပါတ် 7, ဆ့ၣ်နီၤမ့ၢ်ဂ့ၤ. ကဲ နံပါတ် 8, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, နလဲၤအိၣ်ဒီးနမံဘှါန့ၣ် ဖိမုၣ်ဧၢ မံက့ၤအီၤမ့ၢ်ဂ့ၤ. နံပါတ် 8, မံမ့ၢ်ဂ့ၤ. နံပါတ် 8, ဃိးထံၣ်လံတဂၤ, တဂၤမးယံၤဒ်အထူသဖြင့်တိၢ်နီၣ်, ဝံသးခးအပၢ်သိၣ်လီၤအီၤဃိးထံၣ်လံ. ကဲ နံပါတ် 9, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, နလဲၤအိၣ်ဒီးနမံဘှါန့ၣ် မ့ၣ်အူန့ၣ်ယိၤဒံးအီၤမ့ၢ်ဂ့ၤ. နံပါတ် 9, ယိၤသ့ၣ်မ့ၣ်အူမ့ၢ်ဂ့ၤ. နံပါတ် 9 ဘၣ်လဲၣ်, ယိၤသ့ၣ်မ့ၣ်အူမ့ၢ်ဂ့ၤ. ကဲ နံပါတ် 10, ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ. ဖိမုၣ်နီၢ်ဂီၤအိၣ်ဂီၤမ့ၢ်ဂ့ၤ ပၢ်ကတဲနၤ မၤနီၣ်န့ၢ်က့ၤ, နလဲၤအိၣ်ဒီးနမံဘှါန့ၣ် အိမ်စောင့်နၤ ယိၤသ့ၣ်အီၤမ့ၢ်ဂ့ၤ. နံပါတ် 10, ယိၤသ့ၣ်အိမ်စောင့်နၤမ့ၢ်ဂ့ၤ. နံပါတ် 10, ခဲလၢာ်ခဲဆ့ ဝံသးခးအပၢ်သိၣ်လီၤအီၤ ပှဲၤထံၣ်လဲၣ်. မတၤတဂၤနၢ်ဟူထွဲအခံလဲၣ်န့ၣ် မံဂၤရ ဝံသးခးအမံၤပှၢ်, ဝံသးခးအမံၤပှၢ်တဖျၢၣ်မးတနၢ်ပၢၢ်ဘၣ်တဂၤလံ. နၢ်ပၢၢ်ဖျၢၣ်ဖျၢၣ်, သူဝဲဒၣ်မး, မ့ၢ်န့ၣ် ဝံသးခးအမံၤပှၢ်ခဲလၢာ်လီၤ. တဖျၢၣ်မးနၢ်တပၢၢ်, ဝံသးခးနၢ်ပၢၢ်ကိးဖျၢၣ်တဂၤလံ. ပီညါအိၣ်ကွၢ်, ပီညါတအိၣ်ဘၣ်ကွၢ်. ဘၣ်မနုၤလၢပီညါအိၣ်လဲၣ်န့ၣ် လၢအနီၢ်ဆံးခါန့ၣ်မုာ်ဒီးတယၤတဂၤလံ. ဘၣ်မနုၤလၢပီညါအိၣ်လဲၣ်, မုာ်ဒီးတယၤ. အပၢ်သိၣ်လီၤအီၤဝံၤဘျီတဂၤသ့ၣ်, နီၢ်ဝံသးခး ကဲလဲၣ်ဘျီယၤ, ပှၤဘၣ်ကွၢ်ဂီၤအပၢ်ကိၢ်စါ. နီၢ်ဝံသးခးကဲလဲၣ်ဘျီယၤ, ပှၤဘၣ်ကွၢ်ဂီၤအပၢ်ကိၢ်စါ, သထ့ဖးဒိၣ်ပာ်ဝဲဃီဂၤ, ဘၣ်ကွၢ်ဝဲဝံသးခးထီဃာ်. ဝံသးခးလဲၤပိာ်အဝၤခံဘျီန့ၣ် ယီၤဂ့ၤသ့ၣ်, အပၢ်ကိၢ်စါ ပျၢ်လီၤသထ့ဃီဂၤ, အပၢ်ကိၢ်စါ ပျၢ်လီၤသထ့ပှဲၤဂၤလဲၣ်. ပှၤဃီဂၤန့ၣ်ဘၣ်ကွၢ်ဝံသးခး, ဝံသးခးအိၣ်ဆိးလဲၤက့ၤဖံးမၤအီၣ်အီ, မ့ၢ်တပျၢ်န့ၣ်ဘၣ်သိၣ်ဝံသးခး. ဝံသးခးရဲ့ ကိစ္စကြီးငယ် အသွယ်သွယ် ပြဿနာ မ့ၢ်ဖျါထီၣ်န့ၣ် ဘၣ်ဖံးတၢ် သထ့ဃီဂၤတဂၤ, သထ့ပှဲၤဂၤ, ဃီဂၤ. ကၠါမါကံ နီၢ်ဝံသးခး, ပှၤဘၣ်ကွၢ်ဝဲနီၢ်ဝံသးခး, အပၢ်ကိၢ်စါတခီန့ၣ်ယၤ, အဘၣ်ပျၢ်လီၤသထ့ဃီဂၤ, ဘၣ်ကွၢ်ဝဲဝံသးခးထီဃာ်. ပဟီၣ်တၢ်လၢဝံသးခး ဇာတ်လမ်း ကဲအတူၢ်ဒိၣ်လိာ်ယဲ, ဝံသးခးလဲၤလံတဂၤ, ဝံသးခးတလဲၤဧါ, ဒီးခ့ဒီးပှၤဒီးပျဲၢ်ဒီးဘီၣ်, ဒီးစုလီၢ်ခီၣ်ခိၣ်ပှဲၤထီၣ်ဘၣ်ထီၣ်လဲၤလံ. ဖဲဝံသးခးလဲၤတုၤအမံၤပှၢ်ဟံၣ်တဟါန့ၣ်တဂၤလီၤ, ထူထူဆါဆါလၢမုၢ်နၤခီန့ၣ်, နီၢ်ဝံသးခးလဲၤတုၤတဘျီ, ကသ့ၣ်မိၢ်ပှၢ်အဖိဖးထီၣ်. ဝံသးခးအီၤဒီးလဲၤတုၤ, တၢ်တနၤညါန့ၣ် ကသ့ၣ်မိၢ်ပှၢ်တဒုအဖိဖးထီၣ်တဂၤ, မတၤတဂၤဖိဖးထီၣ်, ကသ့ၣ်မိၢ်ပှၢ်ဖိဖးထီၣ်. နီၢ်ဝံသးခးလဲၤတုၤတဘျီ ကသ့ၣ်မိၢ်ပှၢ်အဖိဖးထီၣ်, ဒီးခ့ဒီးပှၤဒီးပျဲၢ်ဒီးဘီၣ်, စံၣ်လီၤဝံလဲၤကွၢ်ဃုာ်ဝဲလီၤ. ကသ့ၣ်မိၢ်ပှၢ်ဖိဖးထီၣ်လၢမုၢ်နၤခီဘျီဒီး, ဝံသးခးခီန့ၣ် ကိးထီၣ်အခ့အပှၤအပျဲၢ်အဘီၣ်လီၤ, လဲၤပံၤဆူကသ့ၣ်မိၢ်ပှၢ်, လဲၤကွၢ်ဝဲကီ တလဲၤကွၢ်ဘၣ်ကွၢ်, လဲၤမၤဝဲဒၣ်ဒီးထံချီဒီးနိချီသ့တ့ၢ်စီကွံာ်ဝဲဒၣ်မိၢ်မိၢ်နီၢ်နီၢ်, အမံၤပှၢ်ခီကွၢ်ဃုာ် တၢ်ပိာ်မုၣ်တဂၤလဲၤလၢမုၢ်ခံးလၢတၢ်နၤ ဒီးခ့ဒီးပှၤဒီးပျဲၢ်ဒီးဘီၣ် လဲၤမၤမနုၤလဲၣ်. အမံၤပှၢ်ခီန့ၣ် ခိးကွၢ်ဃုာ်, အမံၤပှၢ်ခီန့ၣ်ဘၣ်လဲၣ်, ဘၣ်မနုၤလၢကွၢ်ဃုာ်လိာ်သးလဲၣ်န့ၣ် ဘၣ်သးတဒ်သိးဘၣ်. ဘၣ်မနုၤလၢကွၢ်ဃုာ်လိာ်သးလဲၣ်. ကဲမုၢ်ဆ့ၣ်ဒီးဘျီ အမံၤပှၢ်န့ၣ် အဖိထီၣ်ပှၢ်ဘျီဒီး လဲၤပ့ၤန့ၢ်အသီခါလံတဂၤလံ. အသီခါန့ၣ် အါစ့လဲၤကၢ်နီၤ တဲသုမုၢ်ကဝံၤလံ. အသီခါန့ၣ်မနုၤလဲၣ်, အိၣ်ဒီးကူဒီးကၤကွၢ် အိၣ်ဒီးတၢ်ဘီကွၢ်, အိၣ်လၢဘ့ၣ်ဆ့လီၤ. အိၣ်ဒီးကူဒီးကၤကွၢ် အိၣ်လၢဘ့ၣ်ဆ့ကွၢ်, ဟဲကွၢ်လီၤလံတဂၤန့ၣ် အတဂၤလဲၤပ့ၤန့ၢ်အီၤ, ဟဲလီၤဘျီဒီး ဝံသးကါအမံၤပှၤဂီၢ်န့ၣ် မၢပှၤလဲၤတဲဝံသးကါ, ဖိမုၣ်နီၢ်ဧၢ, ခဲအံၤန့ၣ်မ် ယဟါဒၣ်သ့ၣ်ဟဲတုၤလံနီၤ. ဖိမုၣ်နီၢ်ဧၢ, ခဲအံၤန့ၣ်မ် ယဟါဒၣ်သ့ၣ်ဟဲတုၤလံနီၤ. မၤချ့မၤချ့ ပၢ်ဖိမုၣ်နီၢ်, လဲၤဘါလီၤသီခါတဲာ်ထံလီၤ. ဝံသးကါခီဒီးတၢ်ဗုဒ္ဓဘာသာ အရိယာပုဂ္ဂိုလ်ဒီတဂၤညါ, ပှၤတဲလၢယဟါဒၣ်ဘျီ မိၢ်ဘါသးညါအိၣ်တသ့လၢၤဘၣ်တဂၤ, မိၢ်ဘါသးကီ တမိၢ်ဘါသးဘၣ်ကီ, ဝံသးကါလဲၤထံၣ်တဘျီန့ၣ်တဂၤ အစ့လကၤ သီခါဘုညါ ဖျးလံၤဖျးစီတ့ၢ်ထီၣ်အသး, အစ့လကၤသီခါဘုညါ ဖျးလံၤဖျးစီတ့ၢ်ထီၣ်အသး, ဝ့ၢ်နီၢ်ဝ့ၢ်နါ ဝ့ၢ်စိးဝ့ၢ်ပြၢ ဒ့ၣ်တၢ်အုးဟးဃ့အီၤဃုာ်သး အဝဲသ့ၣ်သီခါတဖၣ်န့ၣ် အိၣ်ဒၣ်အ့ဒံဒိၣ်ဝဲတဂၤဘၣ်, တ့ၢ်တၢ်ဖျးလံၤလံၤဖျးစီစီ, ပြံခိၣ်ပြံခံ ဝ့ၢ်နီၢ်ဝ့ၢ်နါ, ဆ့ၣ်နီၤတသ့ ဆ့ထၢၣ်တသ့, တ့ၢ်တၢ်စ့ၢ်ကီးပှၤဟးဒဲဂဲၤကလံၣ်တၢ်အုးလၢကျဲကပၤလီၤ. လၢဝံသးကါထံၣ်တဘျီဃီန့ၣ်တဂၤလံ ဝံသးကါထံၣ်တဘျီဃီန့ၣ် ဝံသးကါတဲဒ်လဲၣ်, အိၣ်လၢပ့ၢ်ဆ့ ဒ့တရ့ဆါ, ဖျးဆ့ဖျးစီတကျးဆါဒၣ်, အိၣ်လၢပ့ၢ်ဆ့ဒ့တရ့ဆါ ဖျးလံၤဖျးစီတကျးဆါဒၣ်, တၢ်စဲစဲအံၤ တၢ်မိၢ်ထံသး ထံၣ်တဘျီ လီၤဘၣ်အၢလၢသး ဝံသးကါတဘါလီၤနီတစဲးဘၣ် ရှင်းတဂၤ, ဝံသးကါဘါ, တၢ်အိၣ်ဘ့ၣ်ဆ့ဒ်ဝဲဒၣ်ပထံၣ်တရ့ဆၣ်တမံၤလီၤ. တၢ်တဖၣ်အိၣ်လၢဘ့ၣ်ဆ့, တရ့ဆၣ်န့ၣ်မး နလဲၤလၢအဃၢၤန့ၣ်အိၣ်ဂၢၢ်ဒံး, အဝဲသ့ၣ်နလဲၤလၢအဃၢၤဖျးလံၤလံၤဖျးစီစီ, တ့ၢ်ဒၣ်ဘံၣ်မဲာ်မဲာ်က့မဲာ်မဲာ်, တၢ်တ့ၢ်ဒၣ်စဲစဲတၢ်ပတမိၢ်ထံၣ်သးဘၣ်, နထံၣ်ဒံးထံၣ်ဃီန့ၣ်, တဲန့ၣ်ဘါန့ၣ်တဲဒံး, ထံၣ်လၢမဲာ်န့ၣ်ဘၣ်အၢလၢသးတဂၤလီၤ. ဝံသးကါဘါဒံးဧါ, ဝံသးကါက့ၤသွါ, ဝံသးကါတက့ၤဧါ, ဝံသးကါက့ၤဘျီ, အသီခါတဲတဂၤ, တဂၤကံဧၢ, ပှၤပိာ်မုၣ်စှၤ, နဖျီနဖိဒီးဝံသးကါ အသီခါတဲအီၤလံ, တဂၤကံဧၢ, ပှၤပိာ်မုၣ်စှၤ နဖျီနဖိဒီးဝံသးကါ, ပိာ်မုၣ်ယိာ်မး တမ့ၢ်ဂ့ၤဘၣ်, တဂၤကံ ခဲအံၤက့ၤဟီဟါ. အသီခါတဲအီၤတဂၤကံ, လီကၤအချၢမ့ၢ်ပှၤပိာ်မုၣ်စှၤတဘၢဘၢညါ, နလဲၤဖျီနဖိဒီးပှၤပိာ်မုၣ်ယိာ်မးတဂၤ, ဟီက့ၤဂ့ၤ ဟီက့ၤဂ့ၤတဂၤအံၤ, တဘ့ၣ်ညါန့ၣ် အမံၤပှၤကီတဲဝဲဒ်လဲၣ်, ကစၢ်သ့ၣ်ဧၢ, စဲဒဲးအံၤမ့ၢ် တမ့ၢ်ဝဲဒၣ်ပှၤကြီကမီၤ, ကစၢ်သ့ၣ်ဧၢ, စဲဒဲးအံၤမ့ၢ် တမ့ၢ်ဝဲဒၣ်ပှၤကြီကမီၤ, ပှၤမိၢ်ပှၤနီၢ်အဃိန့ၣ်မ့ၢ် ကစၢ်ဧၢ, သံခါဒဲးက့ၤလီၤ. အမံၤပှၤကီအိၣ်ပူၤအဒဲးဒံး, ယဲကစၢ်ဧၢ, တၢ်လၢတဒဲးမုၣ်တဂၤအံၤ, တမ့ၢ်ပှၤကြီကမီၤဘၣ်, တၢ်အံၤပှၤမိၢ်ပှၤနီၢ်, ကိးမံၤန့ၣ် ကမၣ်တဘျီတတၢ်ဒီးသံခါလၢ တၢ်အဝဲသ့ၣ်အနီၢ်ဆံးအညါဘီၣ်ဒီး တသ့ၣ်ညါကစၢ်သ့ၣ်ကူၣ်က့ဆူဘၣ်အဃိ ကမူၤကမၣ်ဘၣ်တဘျီတတၢ်ဒီးသံခါ, အမံၤပှၢ်န့ၣ် ဆှီအသီခါဂီၢ် တဆှီဘၣ်ဃီ, ဆှီတဂၤ, လၢခံတနံၤအမံၤပှၢ်အီၣ်မံၤ, ဝံသးကါဂီၢ်ဒီးဆ့ၣ်နီၤဝံသုအမံၤပှၢ်ရဲၣ်ရဲၣ်အမံၤပှၢ်အီၣ်မံၤ, သီခါဟဲကြီၢ်စိတဘါတဂၤလီၤ. သီခါဟဲကြီၢ်စိတဘါ ပတုာ်လၢဟံၣ်မဲာ်ညါဒီး ဝံသးခးအမံၤပှၤအီၣ်ညါန့ၣ် ပျၢၤပျၢၤကိာ်ပူၤနာ်က့ဂ့ၤ, လဲၤလူဝဲဒၣ်တတၢၢ်တၢၢ်တဂၤ, ဝံသးခးကီးအမဲာ်စှၤလံတဂၤ, တဘၣ်ညါန့ၣ် ဝံသးခးစှၤလီၤဂာ်ဒ်လဲၣ်, သီကစၢ်ဧၢ, လဲၤလၢဆူညါ, ဘၣ်ကဒီးဆိမဲာ်စှၤဒိၣ်မး. သီကစၢ်ဧၢ, လဲၤလၢဆူညါ, ဘၣ်ကဒီးဆိမဲာ်စှၤဒိၣ်မး, စဲမံၤပှၤအံၤ တနီၣ်ဘူၣ်ဘၣ်, အီၣ်က့ၤဝဲတၢ်လီၢ်လံၤသးသး. ဝံသးခးတဲသီခါ, သီခါဧၢ, လဲၤကွၢ်လၢညါတတီၤ, ဘၣ်ကဒီးဆိဒုးမဲာ်စှၤကီသးဒိၣ်မး, တၢ်လၢတမံၤပှၤအံၤအီၣ်တၢ်လီၢ်လံၤလီၤ. သးမံၤပှၤအီၣ်မနုၤလဲၣ်. လၢအဝဲသ့ၣ်ခံခါန့ၣ် တၢ်လီၢ်လံၤန့ၣ် ပှၤအ့ၣ်တဂၤလီၤ. တၢ်လီၢ်လံၤန့ၣ်မနုၤလဲၣ်. တုၤဝဲဒၣ်လၢအဒဲၣ်မုၣ်တဲလၢအီၣ်တၢ်လီၢ်လံၤဘျီ, ဖုဘၣ်ကံကီးကဲဒံးဧါ, ကီးတကဲလၢၤဘၣ်. တဘ့ၣ်အညါန့ၣ်ကွံာ်လီၤအလီခီဘျီ, အဝဲတဲဝံသးခး, အဘ့ၣ်ကိၢ်ဂ့ၤ, ကိးပူယိၤမး, ဝံသးခးဧၢ, နဲဒၣ်တဂၤ. အဘ့ၣ်ကိၢ်ဂ့ၤ ကိးပူယိၤမး, ဝံသးခးဧၢ, နဲဒၣ်တဂၤ, ဒီးတဆံးအံၤ တတၢ်လီၤသး, က့ၤမ့ၢ်ပျဲ တမိၣ်ထံၣ်တၢ်နၤ. အဝဲဟီက့ၤဒဲၣ်မုၣ်, တဟီက့ၤယၤယီၤဂ့ၤတဂၤ. အဝဲတဲဝဲဒၣ်ဝံသးခး, ပှၤကညီကဲသိးနၤ အဘ့ၣ်ခိၣ်ခီဂ့ၤဒီးအကိးပူၤအၢ, ပှၤပိာ်မုၣ်ယိၤမးကဲသိးနၤတမျိုး, တတၢ်တတဆံးဘၣ်က့ၤဂ့ၤ. အဝဲတဟီက့ၤဒဲးယၤ, ဝံသးခးဂီၤတဲအီၤ လၢတဟဲဝဲအခါန့ၣ်ယၤ စံၣ်ပိာ်ဝါက့ၤဟဲတမ့ၢ်ဘၣ်. လၢတဟဲဝဲအခါန့ၣ်ယၤ စံၣ်ပိာ်ဝါက့ၤဟဲတမ့ၢ်ဘၣ်, စမိၢ်စပၢ်တ့ယၤဖျီ, လၢတဟဲဝဲအခါန့ၣ်ယၤ စံၣ်ပိာ်ဝါက့ၤဟဲတမ့ၢ်ဘၣ်, စမိၢ်စပၢ်တ့ယၤဖျီယၤ, ညီကါက့ၤ တတက့ၤဝဲဒၣ်. အဝဲတဲပၢ်ဧၢ, ကိးဝဲလၢပၢ်လီၤတဂၤ, ကိးဝဲဒ်လဲၣ်. ဝဲဒၣ်ပခ့ကၤလၢကဲဖိသၣ်ဒီး တကိးအမံၤပှၤလၢပၢ်ဘၣ်, ကိးလၢဖုပှၢ်ကံ, ကိးဒ်လဲၣ်, ဖုပှၢ်ကံ. လၢဘၣ်န့ၣ် ဝံသးခးတဲပၢ်ဧၢ, တဟဲခါန့ၣ် တမ့ၢ်တဟဲစံၣ်ပိာ်နဖိခွါကံဘၣ်. စမိၢ်စပၢ်တ့ယၤဖျီယၤမိၢ်မိၢ်နီၢ်နီၢ်, ကိးမ့ၢ်န့ၣ် တကက့ၤညီညီဒုး တတက့ၤဘၣ်ပၢ်ဧၢ, တတက့ၤဘၣ်. က့ၤညီညီကက့ၤယၤတဂၤဒီး, ပှၤမ့ၢ်ဟီၣ်က့ၤ, ပှၤမ့ၢ်ဟီၣ်က့ၤ, ပှၤလဲၤကိးဘျီ, ဟဲကဒါဝဲတမျိုးန့ၣ်မး. ပှၤဟီၣ်ဂၤက့ၤ ပှၤလဲၤကိးဘျီ ဟဲကဒါဝဲတမျိုးန့ၣ်မး, လီကၤချၢအံၤ ဘၣ်မၤနီၣ်ဂီၢ် တမ့ၢ်ဂ့ၤမ့ၢ်အကီစါလီၤ. ပၢ်ဧၢ တိၢ်နီၣ်န့ၢ်အီၤ, ပှၤပိာ်မုၣ်လၢပှၤဟီဝံၤက့ၤ, ပှၤလဲၤကိးဝံၤဟဲ, ပှၤပိာ်မုၣ်မိၢ်လံၤဘှံးဒဲးန့ၣ်အပၢ်ဧၢ, တၢ်န့ၣ်တမ့ၢ်ပှၤဂ့ၤဘၣ်, တၢ်န့ၣ်အပီစါ. ပှၤဂ့ၤဂီၢ်အပီစါဂီၢ်, အ့ၣ်လိာ်သးဒီးအဝၤဘျီက့ၤလံ, အသးခုၣ်လီၤလီၤဟဲကဒါလံ, အ့ၣ်လိာ်ဒီးသးက့ၤလံ, အသးခုၣ်လီၤဟဲကဒါလံ, ပှၤသ့န့ၣ်တၢ်န့ၣ်ပှၤကိးလၢ ပှၤပိာ်မုၣ်မိၢ်လံၤဘှံး, အပိာ်မုၣ်မနုၤလဲၣ်, ဂ့ၤဂီၢ်တဂ့ၤဘၣ်ကွၢ်, သုဝဲဒၣ်သုဝဲဒၣ်သုတဝီအံၤ က့ၤဟဲက့ၤဟဲဒ်န့ၣ်အိၣ်ဒံးဧါ, မ့ၢ်အိၣ်န့ၣ်ကိးန့ၢ်အမံၤဒ်လဲၣ်, မိၢ်လံၤဘှံး, အဃိမ့ၢ်န့ၣ်တိၢ်နီၣ်န့ၢ်အီၤ, ဝံသးခးတဲပၢ်ဧၢ, ယၤအံၤတမ့ၢ်မိၢ်လံၤဘှံးဘၣ်, စဟဲခါန့ၣ် စပၢ်ကိၢ်စၢ်ပၢ်ဒီးတထံဃိးဂၤညါ, ကိမ့ၢ်န့ၣ် နီၢ်ဟီယၤန့ၣ် စဲတဲက့ၤဘၣ် စမ့ၢ်ကမၣ်ကဖြေရှင်းတာ နီၢ်ဟီယၤန့ၣ် စဲတဲက့ၤဘၣ် စမ့ၢ်ကမၣ်ကဖြေရှင်းတာ မ့ၢ်ပူၤမ့ၢ်ဖျဲးဝံၤတဘျီမး စကက့ၤတိၢ်နီၣ်မၤနီၣ်ဘၣ်. ဝံသးဃးတဲပၢ်ဧၢ, နဟီယၤတၢ်တက့ၤဘၣ်. တတၢ်ကမၣ်မ့ၢ်အိၣ်စ့ၢ်ကီးန့ၣ် တဖြေရှင်းတာဝံၤမးတကက့ၤ. မ့ၢ်တုၤလၢသပီကိၣ်တၢ်ကမူၤတၢ်ကမၣ်အနီၢ်အဘျးမ့ၢ်တအိၣ်ဒီးနီတစိၣ်ဘၣ်မးတကက့ၤလီၤ. မ့ၢ်တဖြေရှင်းဘၣ်ဒံးသးဘၣ်ဒီး တကက့ၤဘၣ်. တမ့ၢ်ယၤယီဂ့ၤဒံး, တၢ်ကမၣ်မ့ၢ်အိၣ်န့ၣ် ဖြေရှင်းဝံၤမးက့ၤ. မ့ၢ်ဧါ, မ့ၢ်တဖြေရှင်းဒံးဘၣ်, မ့ၢ်တဝံၤမ့ၢ်တတဲာ်ဒံးဘၣ်န့ၣ် တဘျီမးသုးလီၤတဂ့ၤ. အခါအဝဲတဲစ့ၢ်န့ၣ်လီၤကဲ, အမံၤပှၢ်တဲအီၤ မ့ၢ်မိၣ်ဖျ့တၢ်ဖျ့, နၤနကမၣ်ဒီးအတီၤအါမး. တဘျီညါန့ၣ် ပှၤကိးန့ၢ်ဒီးတထံဃိးဂၤ, ပှၤကိးန့ၢ်ဒီးတထံဃိးဂၤလီၤ အမံၤပှၢ်တဲကဲတထံ, သုတဲသုဖိမုၣ်အံၤပှၤဂ့ၤပှၤဘၣ်, မ့မ့ၢ်ပှၤဂ့ၤပှၤဘၣ်န့ၣ် တတဲတၢ်တဲသ့ဘၣ်. အခါအဝဲတဲလၢသအီၣ်တၢ်လီၢ်လံ, တၢ်န့ၣ်မ့ၢ်ကကြၢးစ့ၢ်ဧါ. တၢ်လၢတၢ်လီၢ်လံၤန့ၣ် တတဲဒုးဝံၤန့ၣ်လီၤ အဝဲသ့ၣ်ခံဂၤန့ၣ်ပှၤအ့ၣ်, တမ့ၢ်ဧါ. သုတဲလၢသုဖိမုၣ်ဂ့ၤဒီး အဝဲတဲလၢသအီၣ်တၢ်လီၢ်လံၤဒ်တကိးတကဲဒံးဘၣ်. သအီၣ်မးဆံးအူထီဘၣ်နၢမူနၢဆှီတဘၢဘၢညါဒီး အဝဲတဲလၢသအီၣ်တၢ်လီၢ်လံၤရုၢ်ရုၢ်ဒီး တၢ်န့ၣ်သ့စီထံစၢ်တကမၣ်ဒံးယၤသုဖိမုၣ်န့ၣ် တထံဃိးဂၤန့ၣ် အဝဲစးဝံၤတဂၤဖိမုၣ်, မ့ၢ်နတဲအီၤလၢအီၣ်တၢ်လီၢ်လံၤန့ၣ်မ့ၢ်ဧါ. အဝဲတဲဝဲဒၣ်မ့ၢ်, ဒီးဘၣ်မနုၤလဲၣ်နတဲအီၤ, ပၢ်ဧၢ တကဆှံ, စမံၤပှၢ်အံၤ တနီၣ်ဘူၣ်ဘၣ်, လၢညါခီတ့ၢ်တၢ်ဘူၣ်အိၣ်ဘၣ်. စမံၤပှၢ်အံၤ တဒ်သိးပှၤတနီၣ်တၢ်ဘူၣ်တနီၣ်တၢ်ဘၣ်, တၢ်ဘူၣ်လၢညါအကၠိတယၤ အီၣ်ဝဲန့ၣ် တၢ်လီၢ်လံၤတၢ်တၢ်. ယတဲအီၤအီၣ်တၢ်လီၢ်လံၤန့ၣ်ပၢ်ဧၢ, ယတတဲအီၤလၢအီၣ်ပှၤအ့ၣ်ဘၣ်. တၢ်လၢစမံၤပှၢ်အံၤ တဃၣ်ညါအံၤ တနီၣ်တၢ်ဘူၣ်တနီၣ်တၢ်ဘါဘၣ်. စမံၤပှၢ်အံၤ အီၣ်တၢ်အီတၢ်အစုလီၢ်ခီၣ်ခိၣ်တဖၣ်န့ၣ် မ့ၢ်ဒၣ်လၢတၢ်ဘူၣ်လၢညါတဃၣ်အကၠိအဃိန့ၣ် ယတဲလၢတၢ်လီၢ်လံၤလီၤ. တမ့ၢ်ယၤယီဂ့ၤဒံး, တၢ်ဘူၣ်လၢညါအကၠိအဃိန့ၣ် ယတဲလၢတၢ်လီၢ်လံၤလီၤ. ကိးမံၤန့ၣ်, စမံၤပှၢ်အံၤ တဒ်သိးပှၤ တနီၣ်တၢ်ဘူၣ်တနီၣ်တၢ်ဘါ ဘူၣ်ဘါလၢညါ အကၠိအိၣ်ဘၣ် အီၣ်တၢ်န့ၣ် တၢ်လီၢ်လံၤသဒါ. ဝံသးကးရှင်းပြသန့ၣ်ဘျီ, သထ့ဃိးဂၤန့ၣ် အဝဲစးမံကရၢ, ပဖိမုၣ်တဲပၠးအဓိပ္ပာယ် နနၢ်ပၢၢ်လံဧါ. တၢ်နၢ်ပၢၢ်လံ. မ့ၢ်သ့န့ၣ် ပဖိမုၣ်ကမၣ်အိၣ်ဧါ. တၢ်တခါန့ၣ်ဂီၤဒ်တၢ်တကမၣ်ဒံးဘၣ်. နၢ်ပၢၢ်လံဒီးတဂၤလံ. တၢ်တခါန့ၣ်ဂီၤဒ်တကမၣ်ဒံးဘၣ်. တၢ်မ့ၢ်အကမၣ်ဒ်အိၣ်ဒံးအါမးသ့လီၤ. ဒီးကမၣ်သ့လဲၣ်. လၢကဟဲပိာ်အဝၤခံဂၤန့ၣ် သုဝဲဒၣ်သုတသ့ၣ်ညါဘၣ်. အပၢ်သိၣ်အီၤလၢဒၢးဖိပူၤန့ၣ် တကနၣ်ဃုာ် တဖျၢၣ်မးတဘၣ်ဘၣ်. အကမၣ်လဲၤလဲၤ တဖျၢၣ်မးတဘၣ်ဘၣ်. ဒီးအပၢ်သိၣ်အီၤဒ်လဲၣ်. အပၢ်တဲအီၤ နံပါတ် 1 မ့ၣ်အူလၢနဟံၣ်န့ၣ် စီၤလၢအပျ့ၢ်တဂ့ၤ. တမ့ၢ်ယၤတဂၤလဲၣ်. တထ့ သုစီၣ်ထံတဂၤ, နမ့ၢ်အူလၢနဟံၣ်န့ၣ် ပှၤမ့ၢ်ဟဲဃ့နတဟ့ၣ်ဒုးဝဲန့ၣ် မ့ၢ်ကစးစ့ဧါတၢ်န့ၣ်, ဘၣ်စ့နဲမးတဘၢဘၢညါဒီး တၢ်န့ၣ်တၢ်တကြၢးမုာ်. ကူမ့ၢ်န့ၣ် မ့ၢ်အိၣ်လၢနဟံၣ်ပူၤမး နဟ့ၣ်ဒုးပှၤတဂ့ၤဒီးကဒဲကန့ၣ် တၢ်န့ၣ်အပျ့ၤတအိၣ်ဒံးယါစ့တၢ် လီၤတထ့ဃိးဂၤန့ၣ် အဝဲစးဝံတခါ, မ့ၢ်နဟဲဂၤန့ၣ် နပၢ်တဲဘၣ်နၤစ့န့ၣ်ဧါ. တပၢ်တဲဘၣ်ယၤစ့န့ၣ်, ဒီးနတၢ်တဲတဖျၢၣ်န့ၣ် အခီစ့လဲၣ် ဖိမုၣ်. တဘျီန့ၣ်ဝံသးကတဲလံ, မံၤပှၢ်ဒီးဝါ အကၠီန့ၣ်ယၤ ဟးလၢပျ့ၤန့ၣ် တဘၣ်တဲပှၤ ယဲၢ်ဘၣ်, စပၢ်တဲယၤ မ့ၢ်အူလၢဟံၣ်ပူၤန့ၣ် စီၤလၢအပျ့ၤတဂ့ၤ, တၢ်တဲအခီန့ၣ်, မံၤပှၢ်အပျ့ၤဂ့ၤဂ့ၤ, ဝၤအပျ့ၤဂ့ၤဂ့ၤ, ဟးတဲပှၤလၢအပျ့ၤတဂ့ၤ. တမ့ၢ်ယၤတဂၤလဲၣ်. တအိၣ်နီၣ်န့ၢ်အီၤတဂၤမၤယံၤ, တဂၤမၤယံၤဘၣ်တနီၤနီၤအကိာ်ပူၤဖျဲးမး အဝဲလဲၤလၢပှၤဟံၣ်န့ၣ် အဝဲတအ့, ယဲဒၣ်တတၢ်တဂၤန့ၣ်ယါ, ကဲကဲအံၤယါ ကဲကဲနုာ်ဟးကၠီညါဝဲ. မ့မ့ၢ်လၢတၢ်ဝါခိၣ်ဖူဝၣ်ကၠံန့ၣ် နါဒီးစ့သး, အမံၤပှၢ်န့ၣ် တကိးလၢဘၣ်ဘၣ်တၢ်ဝါခိၣ်ဖူဝၣ်ကၠံ, နါဒီးစ့သး ပှၤပိာ်မုၣ်လၢဟးတဲအဝၤကၠီလၢအပျ့ၤ, ဟးတဲမံၤပှၢ်ကၠီလၢအပျ့ၤ, စ့န့ၣ်တအိၣ်ယၤ. တၢ်န့ၣ်မ့ၢ်အိၣ်လၢဟံၣ်ပူၤစီၤဒီးလၢအပျ့ၤလံတဂၤ. ဝံသးကၤအပၢ်တဲဖိမုၣ်ဧၢ, မ့ၢ်အိၣ်လၢအပျ့ၤန့ၣ်စီၤ, မ့ၢ်အိၣ်လၢဟံၣ်ပူၤန့ၣ်စီၤလၢအပျ့ၤတဂ့ၤ, တၢ်တဲအခီန့ၣ်, ဖိမုၣ်ဧၢ, နဝၤအကၠီ, နမံၤပှၢ်အကၠီန့ၣ် ဟးတဲပှၤတဂ့ၤ. တမ့ၢ်ယၤတဂၤလံ. စ့လဲၣ်, ဝၤအကၠီ, မံၤပှၢ်အကၠီန့ၣ် ဟးတဲပှၤတဂ့ၤ. တုၤလၢဝံသးကၤရှင်းပြစ့န့ၣ်ဘျီ, အမံၤပှၢ်နၢ်တပၢၢ်ယၤ. တဘျီညါန့ၣ် တထ့စးမံဂၤဂၤ, တၢ်တဲတဖျၢၣ်န့ၣ် အကမၣ်ပာ် မ့ၢ်တဲန့ၣ်ကီတကမၣ်မးစ့ဒၣ်, နၢ်ပၢၢ်လံဒီးတဂၤ, တနၢ်ပၢၢ်ယၤ, လၢတနၢ်ပၢၢ်ဒံးဘၣ်ဂၤဒီးကမၣ်, နၢ်ပၢၢ်လီၤအကမၣ်ပာ်, တၢ်တဖျၢၣ်န့ၣ်ဒုးတကမၣ်မးစ့ဒၣ် သံခၣ်ခဲမး, တၢ်မၤအကမၣ်ဒုးအိၣ်ဒံးစ့ဒၣ်, လၢကမၣ်တလီၤ, အဝဲတဲမ့ၢ်အူလၢအပျ့ၤန့ၣ် ဟဲက့ၤစီၤလၢဟံၣ်ပူၤတဂ့ၤ. သုကနၣ်ဒၣ်မ့ၢ်ထံယဲၢ်တထ့ဒုးဧၢ, နကဖီမ့ၤဖီထံလၢနဟံၣ်မံက့ၤသိမ့ၢ်လၢာ်, မ့ၢ်အူလၢအပျ့ၤမးန့ၣ် လဲၤဟံးတန့ၢ်ဘျီ နတလီၤဒိယၤစ့ဒၣ်, နကဖီအီၣ်မ့ၤအီၣ်မ့ၢ်အူတအိၣ်, နကချီထံချီဒီးမ့ၢ်အူတအိၣ် နကမၤဒ်လဲၣ်. အတၢ်တဲတဖျၢၣ်န့ၣ်တၢ်န့ၣ် တဲသံဝဲမုာ်စ့ဒၣ်. တဘျီညါန့ၣ် တထ့အီၣ်စးဖိမုၣ်, နဟဲခါန့ၣ် နပၢ်တဲနၤစ့န့ၣ်မ့ၢ်ဧါ, အိၣ်တပၢ်တဲယၤစ့န့ၣ်, ဒီးမ့ၢ်စ့န့ၣ်အခီစ့လဲၣ် တၢ်တဲန့ၣ်တဲပျး. တဘျီညါန့ၣ် ဝံသးကၤတဲအီၤ, လၢအပျ့ၤန့ၣ် န့ၢ်တၢ်ကမၣ်, တၢ်ပိာ်တၢ်တဲမ့ၢ်အိၣ်န့ၣ်ဧါ. လၢအပျ့ၤန့ၣ် န့ၢ်တၢ်ကမၣ် တၢ်ပိာ်တၢ်တဲမ့ၢ်အိၣ်န့ၣ်ဧါ, မံၤပှၢ်ဒီးဝၤတဘၣ်တဲဘၣ် စ့စ့န့ၣ် တိၢ်နီၣ်မၤနီၣ်ဘၣ်. စပၢ်တဲယၤမ့ၢ်အူလၢအပျ့ၤ, ဟဲက့ၤစီၤလၢဟံၣ်ပူၤတဂ့ၤ, တၢ်တဲန့ၣ် အခီဂီၢ်ဒ်လဲၣ်န့ၣ်, နလဲၤလၢအပျ့ၤန့ၣ် ပှၤမ့ၢ်တဲနဝၤအကၠီ တဲနမံၤပှၢ်အကၠီန့ၣ်, ဟဲက့ၤတဲပျးနဝၤတဂ့ၤ, တဲပျးနမံၤပှၢ်တဂ့ၤ, ဘၣ်မ့ၢ်သ့ၣ်ကအ့ၣ်လိာ်တၢ်. တမ့ၢ်ယၤတဂၤလဲၣ်. အိၣ်မးဘ့ၣ်နလဲၤလၢအပျ့ၤ, ပှၤတဲလၢအဝၤတဂ့ၤဘၣ်, မ့ၢ်ဟဲက့ၤတဲပျးအဝၤဘျီ အဝၤကိးကဲဧါ, ကလဲၤဃုအ့ၣ်လိာ်တၢ်လီၤ. ပှၤမ့ၢ်တဲလၢအမံၤပှၢ်တဂ့ၤဘၣ်, မ့ၢ်ဟဲက့ၤတဲပျးအမံၤပှၢ်, အမံၤပှၢ်ကိးကကဲဧါ, ကလဲၤဃုအ့ၣ်လိာ်တၢ်လီၤ. ဒ်သိးဒီးတၢ်အ့ၣ်လိာ်တၢ်ဆီကဲၤတအိၣ်ဘၣ်သိးန့ၣ် ဖိမုၣ်ဧၢ, နဝၤအကၠီ နမံၤပှၢ်အကၠီန့ၣ် ပှၤတဲနမ့ၢ်နၢ်ဟူန့ၣ် က့ၤတဲကျၢၤဂီၤတဂ့ၤ. တမ့ၢ်ယၤတဂၤလဲၣ်. အခါဝဲဒၣ်ပတဂၤမၤက့မ့ၢ်နၢ်ဟူတစဲး ဟဲက့ၤတဲခံစဲးတအိၣ်ယၤ, တၢ်န့ၣ်တဂ့ၤဘၣ်တဂၤ, တၢ်န့ၣ်မ့ၢ်အိၣ်လၢအပျ့ၤ စီၢ်နီၤလၢအကိာ်ပူၤတဂ့ၤန့ၣ်, ပှၤမ့ၢ်တဲမံၤပှၢ်ကၠီ ပှၤမ့ၢ်တဲဝၤကၠီ မ့ၢ်နၢ်ဟူနာ်က့ဂ့ၤ ဟဲက့ၤတဲပျးမံၤပှၢ်ဒီးဝၤတဂ့ၤ, ကအ့ၣ်လိာ်ဘၣ်တၢ် အခီဖျါလီၤလံဧါ တဖျါလၢၤဘၣ်ဟီတဂၤဒီး, တဘျီညါန့ၣ် တထံသးမံဂၤရၣ်, နံပါတ် 3 တၢ်တဲန့ၣ်မး, နံပါတ် 2 တၢ်တဲန့ၣ်မး အကမၣ်အိၣ်ဘၣ်, မ့ၢ်သ့ၣ်န့ၣ်ကီတကမၣ်ဒံးမးသ့ၣ်တၢ် ကမၣ်လံဧါတဂၤ, သုဝဲမ့ၢ်သုကနၣ်မၤသးလဲၣ်, အကမၣ်ပာ်သ့ဧါ, ကနၣ်ယိာ်ဒုးကနၣ်တဂ့ၤ တိၢ်နီၣ်ဝံၤ ကျင့်သုံးအီၤသ့တဂၤ, တမ့ၢ်ဧါ, ကဲနံပါတ် 3 ကဲနံပါတ် 1 တကမၣ်ဘၣ်, နံပါတ် 2 တကမၣ်ဘၣ်, နံပါတ် 3, နံပါတ် 3 တဖျၢၣ်န့ၣ် တတစံးနၤဘၣ်သ့ၣ်တၢ်, တစံးနၤလၢၤဘၣ်. အဝဲတဲဝဲဒၣ်မ့ၢ်တကြၢးဟ့ၣ်ဒုဘၣ် ဟ့ၣ်ဒုတဂ့ၤ, မ့ၢ်တကြၢးဟ့ၣ်ဒုဘၣ်ဟ့ၣ်ဒုတဂ့ၤဒီး ပှၤမ့ၢ်ဟဲဃ့အီၣ်နတၢ် နတဟ့ၣ်ဒုဒီးနသးမၤစၢၤလီၤ. ပှၤလၢတကြၢးဘၣ်တဂၤန့ၣ် မတဂၤလဲၣ်. တမိၣ်သ့ၣ်ညါသးသ့ၣ်တၢ်, နတၢ်အီၣ်မးနဟ့ၣ်ဒုအီၣ်ပှၤတန့ၢ်ဘၣ်ကမ့ၢ်ဧါသ့ၣ်တၢ်. တဘျီညါန့ၣ် သထ့စးဝံသးကး ဝံသးကး, နဟဲခါန့ၣ်မ့ၢ်နပၢ်တဲနၤသ့န့ၣ်ဧါ, ပၢ်တဲယၤသ့န့ၣ်, ကဲမ့ၢ်တဲန့ၣ် နတၢ်တဲခီဖျိန့ၣ်တဲလဲၣ် နတဲပျးသး, ဝံသးကးတဲ, ဟံးပှၤတၢ်ဝံၤ တဲဟ့ၣ်ကဒါ ပှၤစဲစဲန့ၣ် ဘၣ်ဟ့ၣ်ဒုဘၣ်. အခီန့ၣ် ဟံးပှၤတၢ်ဝံၤတဲဟ့ၣ်ကဒါ ပှၤစဲစဲန့ၣ် ဘၣ်ဟ့ၣ်ဒုဘၣ်. စဲကဟဲကး စပၢ်တဲယၤအခီန့ၣ် တိၢ်နီၣ်မၤနီၣ်ဘၣ်. ပှၤဟဲဃ့လိာ်ပဲဆၣ်, ပှဲၤနံၤပှဲၤသီတဲလၢကလီၤ, ပှဲၤနံၤပှဲၤသီတဲလၢကလီၤဒီး တဟဲလီၤဒီး တ့ၢ်သးရှောင်ပံ ရှောင်ပံ, တနံၤနံၤအီၤတလီၢ်, ခံနံၤနံၤအီၤတလီၢ်, သၢနံၤနံၤအီၤတလီၢ်, ပှၤမ့ၢ်လဲၤဃ့အ့ၣ်လိာ်ပၠးသး, ပှၤစဲန့ၣ်ဖိမုၣ်ဧၢ, လၢခံဟ့ၣ်ဒုနီတဘျီလၢၤတဂ့ၤ, ဟ့ၣ်ဒုကမၣ်တဘျီန့ၣ်ဘၣ်လံ. နမ့ၢ်ဟ့ၣ်ဒုဒု ကဲထီၣ်တၢ်အ့ၣ်လိာ်တၢ်ဆီကဲလီၤ. ဃိမ့ၢ်န့ၣ်တဂၤ, မ့ၢ်တကြၢးဟ့ၣ်ဒုဘၣ်ဟ့ၣ်ဒုတဂ့ၤ တၢ်တဲန့ၣ်, ပှၤဟံးနတၢ်ဝံၤ မ့ၢ်တက့ၤလီၤဘၣ် ပှၤစဲန့ၣ်လၢခံဟ့ၣ်ဒုဒီးတဂ့ၤ. တမ့ၢ်ယၤတဂၤလံ. တဘျီညါန့ၣ် သထ့စးမံဂၤရၣ် အကမၣ်ပာ်, တၢ်တခါန့ၣ်နာ်က့ တကမၣ်မး, တကမၣ်ဘၣ်တဂၤလံ, ကကမၣ်, မ့ၢ်စဲန့ၣ်နၢ်ဘၣ်လံ, မ့ၢ်ကြၢးဟ့ၣ်ဒုန့ၣ်ဟ့ၣ်ဒုတဲဝဲ, တၢ်တဲတဖျၢၣ်န့ၣ်မး တၢ်န့ၣ်တကမၣ်ယၤစ့ဒီး မ့ၢ်ဟ့ၣ်ဒုဒီးဟ့ၣ်ဒုကိးဂၤဒဲး, မ့ၢ်တဟ့ၣ်ဒုဘၣ်ဒီးဟ့ၣ်ဒုနီတဂၤတဂ့ၤဒီး, အတၢ်န့ၣ်ဟ့ၣ်ဒုတဖုဒီးဟ့ၣ်ဒု, တဟ့ၣ်ဒုဘၣ်တဖုဒီးတဟ့ၣ်ဒုဘၣ်, အတၢ်တဲန့ၣ်တမ့ၢ်အတၢ်နီတစဲး, အခါမ့ၢ်ကြၢးဟ့ၣ်ဒုန့ၣ်ဟ့ၣ်ဒုတဲဝဲ, ကဲဝံသးခး, နကဟဲခါနပၢ်တဲနၤသန့ဧါ, မ့ၢ်တပၢ်တဲလဲၣ်, လၢတၢ်တဲအခီန့ၣ် ဟံးနတၢ်ဝံၤ မ့ၢ်က့ၤလီၤကီး ပှၤစဲစဲန့ၣ် ဘၣ်ဟ့ၣ်ဒုအီၤ, ဟံးပှၤတၢ်ဝံၤမ့ၢ်က့ၤလီၤကီး ပှၤစဲစဲန့ၣ် ဘၣ်ဟ့ၣ်ဒုအီၤ, စဲကဟဲကး စပၢ်တဲလီၤတၢ်တဲန့ၣ်အခီမၤနီၤ ဟံးလိာ်တၢ်ဝံၤမ့ၢ်က့ၤလီၤ, ပှၤစဲန့ၣ်လၢခံမ့ၢ်ဃ့ဟ့ၣ်ဒုဒီး, ဟံးပှၤတၢ်ဝံၤမ့ၢ်က့ၤလီၤ, ပှၤစဲစဲန့ၣ်ဘၣ်လဲၣ်, ကဲမံဂၤရၣ် ဝံသးကးရှင်းပြလံ ကမၣ်ပာ်စ့ၢ်ဧါ, မ့ၢ်စဲန့ၣ် ဝံသးကးမံၤဘှၣ်ဖျါလီၤလံ. သထ့စးမံဂၤရၣ် ပဖိမုၣ်ဝံသးကးရှင်းပြ နနၢ်ပၢၢ်ဘၣ် နၢ်ပၢၢ် ကမၣ်, တၢ်တခါန့ၣ်နတကမၣ်ဒံးဘၣ်, လွံၢ်ထံၣ်လံတဂၤ, ပှဲၤထံၣ်လံလဲၣ်, အကမၣ်ပာ်တထံၣ်ထံၣ်ဧါ, တထံၣ်ဘၣ် တကမၣ်ဘၣ်. ကဲ မ့ၢ်သ့န့ၣ် နံပါတ် 5, ကြၢးဟ့ၣ်ဒုဂ့ၤဂ့ၤ တကြၢးဟ့ၣ်ဒုဂ့ၤဂ့ၤ, ဟ့ၣ်ဒုကစၢ်ဃီ တၢ်တဲန့ၢ်မီၢ်သုတၢ် ဟ့ၣ်ဒုကြၢးဂ့ၤဂ့ၤ တကြၢးဂ့ၤဂ့ၤ, ဘၣ်ဟ့ၣ်ဒုတဂၤ, တမ့ၢ်ဧါ, တမ့ၢ်လဲၣ်, ဘၣ်ဟ့ၣ်ဒု, အပၢ်တဲဂီၤတၢ်တဲတဖျၢၣ်န့ၣ် တနၢ်တပၢၢ်ဘၣ်. မ့ၢ်တၢ်တဲဂ့ၤဧါ တၢ်တဲအၢအဒုးနၢ်တပၢၢ်လၢၤဘၣ်. တဘၣ်ညါန့ၣ် တထ့စးဝံသးခး ဝံသးခး, နကဟဲခါနပၢ်တဲနၤဒီးမ့ၢ်ဧါ, တဲယၤ, ကဲနတၢ်တဲအခီန့ၣ်တဲလဲၣ်. တဘၣ်န့ၣ်ဝံသးခးရှင်းပြလံ. ဘုရားတရား ပါဒီးသံဃာ ရတနာသုံးပါး ဖော်ခိုနေရာ ဘုရားတရား ပါဒီးသံဃာ ရတနာသုံးပါး ဖော်ခိုနေရာ လၢခံလၢလာ် မၤဘူၣ်မၤဘါ အခီန့ၣ် တိၢ်နီၣ်မၤနီၣ်ဘၣ်. တၢ်တဲအခီဖျၢၣ်န့ၣ် သီခါမ့ၢ်ဟဲဃ့တၢ်န့ၣ် ဟ့ၣ်ဒုကိးဘျီဒဲး, တမ့ၢ်ဧါ. သီခါဟံးန့ၢ်ဒၣ်ဝံၤ လီၤကဒါဂ့ၤဂ့ၤ တလီၤကဒါဂ့ၤဂ့ၤ ဘၣ်လဲၤဃ့ကမၣ်လၢသီခါအိၣ်တဂ့ၤ. ကိးမ့ၢ်န့ၣ် သီခါဃ့န့ၢ်တၢ်န့ၣ် လီၤဂ့ၤဂ့ၤ တလီၤဂ့ၤဂ့ၤ ပိာ်မုၣ်ဧၢ, လၢခံမ့ၢ်ဃ့န့ၣ် ဟ့ၣ်ဒုမၤမၤဃီ သးလၢသီခါအီၤတဂၤလီၤ. မ့မ့ၢ်လၢသီခါတမျိုးန့ၣ် ဃ့နတၢ်ဝံၤ မ့ၢ်လီၤကဒါဂ့ၤဂ့ၤ တလီၤဂ့ၤဂ့ၤ လဲၤဃ့ကမၣ်တဂ့ၤ ဖိမုၣ်ဧၢ, သီခါမ့ၢ်လိၣ်ဘၣ်န့ၣ် ဟ့ၣ်ဒုတံၢ်တံၢ်, တမ့ၢ်ယၤတဂၤလီၤ. သုဝဲဒၣ်သီခါမ့ၢ်ဃ့လိာ်သုတၢ် သုကဃ့ကဒါ ကိးမ့ၢ်န့ၣ် နံပါတ် 5 တၢ်တဲန့ၣ် ဘၣ်စဲဒၣ်လၢသံဃာရတနာ, သီခါန့ၣ်ဟံးန့ၢ်ဒၣ်ဝံၤ မ့ၢ်လီၤဂ့ၤဂ့ၤ တလီၤဂ့ၤဂ့ၤ ဘၣ်ဃ့ကမၣ်တဂ့ၤ ဖိမုၣ်ဧၢ, မ့ၢ်ဟဲဃ့လၢခံန့ၣ် မၤဘူၣ်ကစၢ်ဃီ, တုၤလၢဝံသးခးရှင်းပြန့ၣ်လီၤ တထ့စးမံကၤရၣ် မ့ၢ်အကမၣ်ပာ်ဒံးဧါ, တပာ်ဒံးဘၣ်ဒံးတၢ်တဖျၢၣ်, ယဲၢ်ဖျၢၣ်လံကမၣ်ပာ်ဖျၢၣ်ဖျၢၣ်, တဂၤသ့ၣ်မ့ၢ်သုဝဲကကမၣ်ဘၣ်သုဧါ, သုကဆိကမိၣ်နံပါတ် 5 ဒုးဘၣ်သးတပ့ၢ်ဘၣ်အံၤ, သီခါဃ့ပတၢ်လီၤက့ၤဃ့ကဒါတန့ၢ်ဒံးဘၣ်ကမ့ၢ်ဧါ, သုကဆိကမိၣ်ကဒုလၢသုသးတစဲးတစဲး ကိးမ့ၢ်န့ၣ် နံပါတ် 5 အီၤဒီးတကမၣ်ဒံးဘၣ်, ကဲနံပါတ် 6, အပၢ်သိၣ်အီၤန့ၣ်, နလဲၤမ့ၢ်တုၤလၢနမံၤပှၢ်ဟံၣ်န့ၣ် ဆ့ၣ်နီၤမ့ၢ်ဂ့ၤ, ဘၣ်ဆ့ၣ်နီၤမ့ၢ်ဂ့ၤတဂၤ, ဘၣ်ဆ့ၣ်နီၤဒ်လဲၣ်, ဘၣ်ဆ့ၣ်နီၤမ့ၢ်ဂ့ၤန့ၣ်မ့ၢ် အဖိမုၣ်တဂၤဟဲတုၤလၢယဟံၣ်လီၤ တဘၣ်မၤန့ၢ်အီၤကလဲၤထဲမ့ၢ်ဂ့ၤဃီ အဖိမုၣ်တဂၤဟဲတုၤလၢယဟံၣ်လီၤ တဘၣ်မၤန့ၢ်အီၤကလဲၤထဲမ့ၢ်ဂ့ၤဃီ, မ့ၢ်တဘၣ်မၤန့ၢ်အီၤစူပါမ့ၢ်ဂ့ၤဃီ, ယမၤတကဲဘၣ်တၢ်န့ၣ်, တၢ်လၢယဒဲးမုၢ်ဃီဒီး တထ့တဲဝံသးခး, နလဲၤဂၤန့ၣ်မ့ၢ်နပၢ်သိၣ်နၤသ့န့ၣ် သိၣ်ယၤသ့န့ၣ်, ဒီးတၢ်တဲအခီန့ၣ် နတဲပျးသး ဝံသးခးတဲပျးလံ, ဝၤဒီးမံၤပှၢ် မ့ၢ်ဟဲကၤန့ၣ် ဆ့ၣ်နီၤတဂ့ၤ ဆ့ထၢၣ်ယိာ်ဒံး, ဝၤဒီးမံၤပှၢ်မ့ၢ်ဟဲကၤန့ၣ် ဆ့ၣ်နီၤတဂ့ၤ ဆ့ထၢၣ်ယိာ်ဒံး, ယပၢ်မၤလီၤအတၢ်တဲန့ၣ် ကဲကဲန့ၣ် တိၢ်နီၣ်မၤနီၣ်က့ၤ လဲၤလၢမံၤပှၢ်ဟံၣ်ကၤဆ့ၣ်နီၤမ့ၢ်ဂ့ၤ တၢ်တဲန့ၣ်, ဝၤဂ့ၤဂ့ၤ မံၤပှၢ်ဂ့ၤဂ့ၤ မ့ၢ်ဟဲကၤန့ၣ် ဘၣ်ဆ့ၣ်နီၤတဂ့ၤ, ဆ့ထၢၣ်ဒဲဘံၣ်ဒီးသုဖိမုၣ်ဧၢ, ဘၣ်ယိာ်ဒံးဝၤ ဘၣ်ယိာ်ဒံးမံၤပှၢ်, တမ့ၢ်ဧါ. ဆ့ၣ်နီၤလၢသုလဲၣ်ဆ့ၣ်နီၤ, ဝၤမ့ၢ်ဟဲဘျီန့ၣ် ဘၣ်ဆ့ထၢၣ်ဒဲဘံၣ်ဒီးသု, မံၤပှၢ်မ့ၢ်ဟဲဘျီန့ၣ် ဘၣ်ဆ့ထၢၣ်ဒဲဘံၣ်ဒီးသု, တၢ်န့ၣ်ဆ့ၣ်နီၤမ့ၢ်ဂ့ၤတၢ်တဲအံၤအခီ, တမ့ၢ်ယၤတဂၤဒံး, သုဝဲဒၣ်သုဆ့ၣ်နီၤကါသုဝၤလဲၤ, သုစ့တဒဲဘံၣ်ဒီးသုတဲ, စ့တဒဲဘံၣ်ဒီးသုန့ၣ်တဂ့ၤ, စ့တန့ၢ်လၢသုကိၢ်လိာ်တဂၤ, အၢ ကိမ့ၢ်န့ၣ်တိၢ်နီၣ်န့ၢ်အီၤ, ဝံသးခးအပၢ်သိၣ်အီၤတၢ်သိၣ်, တမ့ၢ်ယၤတဂၤဧၢ. ဒီးတၢ်တခါန့ၣ်မ့ၢ်မံကၤရၣ်ဧၢ, နကနၣ်စ့မ့ၢ်ဖိမုၣ်ဝံသးခးရှင်းပြန့ၣ် ကမၣ်အိၣ်က့ၤ, အဝဲတဲနၤဘၣ်ဆီန့ၣ်တကမၣ်ဒံး, ကမၣ်ဒံးယၤတဂၤ, ကဲမ့ၢ်သ့န့ၣ်နၤဘၣ်ခိၣ်န့ၣ်အပၢ်မၤလီၤ, နလဲၤလၢနမံၤဝါဟံၣ်န့ၣ်အီၣ်မ့ၢ်ဂ့ၤ သုကနၣ်စ့ၢ်ကီးအီၣ်မ့ၢ်ဂ့ၤမ့ၢ် တဘၣ်ဖီဒီးအီၤထိၣ်ညၣ်ဆီညၣ်ကိးမုၢ်ဂီၤခီဧါ အဖိမုၣ်န့ၣ်, တဖီန့ၢ်အီၤတကဲဘၣ် ဖဲတအီၣ်ဂီၢ်မးကွၢ်တဃဲလီၤ. တအီၣ်မးဝဲဘၣ်ဖီန့ၢ်ယၤဒံး, ကိမ့ၢ်န့ၣ် အီၣ်မ့ၢ်ဂ့ၤ အပၢ်မၤလီၤတၢ်တဖျၢၣ်န့ၣ်ဒံး, တကြၢးဘၣ်. ဒီးသထ့စးဝံသးခး ဝံသးခးဧၢ, နဟဲခါန့ၣ် နပၢ်မၤလီၤနၤသ့န့ၣ်ဧါ, မၤလီၤယၤသ့န့ၣ်, ဒီးနတၢ်တဲအခီန့ၣ်ဒ်လဲၣ်. ဝံသးခးရှင်းပြလံ, ဝါဒီးမံၤပှၢ် အီၣ်မ့ၢ်ဝံၤမး ဖဲကအိၣ်တီအီၣ်လၢကစၢ် ဝါဒီးမံၤပှၢ်အီၣ်မ့ၢ်ဝံၤမး ဖဲကအိၣ်တီအီၣ်လၢကစၢ်, တဘၣ်မၤလီၤတၢ်တဲန့ၢ်ယၤ စဲစဲန့ၣ် တိၢ်နီၣ်မၤနီၣ်ဘၣ်. ယဲၢ်တကဟဲကါတပၢ်တဲယၤ, လဲၤလၢမံၤပှၢ်ဟံၣ်န့ၣ် အီၣ်မ့ၢ်ဂ့ၤ တၢ်တဲန့ၣ် အီၣ်မ့ၤန့ၣ် အီၣ်ဒီးဝၤတဘျီဃီတဂ့ၤ, အီၣ်ဒီးမံၤပှၢ်တဘျီဃီတဂ့ၤ. မံၤပှၢ်ဒီးဝၤအီၣ်မ့ၢ်ဝံၤမး, မ့ၢ်တလၢာ်ဘၣ်မး အီၣ်လၢခံဖိမုၣ်ဧၢ, မ့ၢ်လၢာ်ဃီဒီးက့ၤဖီထီၣ်က့ၤ. ကိမ့ၢ်န့ၣ် နမ့ၢ်အီၣ်ဒီးနဝၤတဘျီဃီ, နအီၣ်ဒီးနမံၤပှၢ်တဘျီဃီ, ဘၣ်မ့ၢ်သ့ၣ်မ့မ့ၢ်လၢာ်ပူၤန့ၣ် ကကမၣ်ဧၢ. ကိမ့ၢ်န့ၣ် ဝၤဒီးမံၤပှၢ်အီၣ်မ့ၢ်ဝံၤမး ဘၣ်အီၣ်လၢခံဒဲး. တဲဒ်လဲၣ်, ဝၤဒီးမံၤပှၢ်အီၣ်မ့ၢ်ဝံၤမး ဘၣ်အီၣ်လၢခံ, တၢ်န့ၣ်အီၣ်မ့ၢ်ဝံၤတၢ်တဲတဂၤလီၤ. တမ့ၢ်ဧါ. အခဲတဂၤမးယံၤဒ့ၣ်သုဝဲဒၣ်, သုဝၤအီၣ်ဝံၤမး သုအီၣ်ဃီ သုအီၣ်လၢဝၤမဲာ်ညါဃီ တၢ်န့ၣ်ကီဒံးတဂၤ, နတဲလၢတဂၤမၤယံၤအတ့အီၤ နတဲတသ့ဘၣ်. ဝၤဘၣ်တမနီၤ ဟးအီၣ်သ့တဟဲက့ၤနီတဘျီဒီး, ဒ်လဲၣ်န့ၣ် နကခိးဂီၤ နခိးကီသ့, တမ့ၢ်ဧါ. အၢ ကိမ့ၢ်န့ၣ် ပအီၣ်တၢ်အီၣ်န့ၣ် ပဘၣ်ခးပဝၤခဲလံ. ဝၤတဂၤမ့ၢ်ခိးကြၢးတကြၢး, ဝၤလၢပှၤကိးကဘၢပ့ၤအိၣ်တဂၤတဂၤန့ၣ်, မ့ၢ်တုၤလၢမူဒီးလီၤတက့ၤဒီးနီတဘျီဒီးဘၣ် ပ့ၤယုၢ်လၢ်န့ၣ် နခိးကသ့ဧါ. အီၣ်ကစၢ်ခီတဒဲးဘးဘၣ်တၢ်န့ၣ်, မ့ၢ်န့ၣ်တဂၤဒီး အကဲဝံသးခးအပၢ်သိၣ်အီၤန့ၣ် မံၤပှၢ်ဒီးဝၤအီၣ်မ့ၢ်ဝံၤမးအီၣ်လၢခံ, တမ့ၢ်ဧါ. တၢ်န့ၣ်နၢ်ဘၣ်ခိၣ်န့ၣ်, တၢ်တဖျၢၣ်န့ၣ်အီၤဒီး မံကၤရၣ်တဲတကမၣ်ဒံးဘၣ်, ကမၣ်လံဧါတဂၤ. ကဲမ့ၢ်သ့န့ၣ်နၢ်ဘၣ်ရှ့, အပၢ်တဲလဲၤမ့ၢ်တုၤလၢမံၤပှၢ်ဟံၣ်န့ၣ် မံမ့ၢ်ဂ့ၤ မံမ့ၢ်ဂ့ၤဒ်မ့ၢ် ဘၣ်ဒုးမံအီၤလၢကတ့ၢ်ကိးကွၢ်, ဘၣ်ဒုးမံအီၤလၢပ့ၢ်ပီၤပူၤကွၢ်, တၢ်တဲတဖျၢၣ်န့ၣ်ဒ်တနၢ်တပၢၢ်ဘၣ် တတကဲဘၣ်ဒံးဒီး, ဒီးသထ့စးဝံသးခး နဟဲခါန့ၣ် နပၢ်တဲနၤဒ်န့ၣ်ဧါ, အၢတဲယၤဒ်န့ၣ်, ဒီးတၢ်တဲအခီန့ၣ်ဒ်လဲၣ်, အဝဲရှင်းပြ မ့မ့ၢ်န့ၣ်, မ့မ့ၢ်လၢခံတုၤမုၢ်ဆ့ၣ်ဝါ, ဘၣ်ဂၢၢ်ထီၣ်ဝဲလၢဝၤမဲာ်ညါ, မံလၢလီၢ်ခံတုၤမုၢ်ဆ့ၣ်ဝါ, ဘၣ်ဂၢၢ်ထီၣ်ဝဲလၢဝၤမဲာ်ညါ, တဲကဲဟဲဃာ် တပၢ်တဲယၤ တၢ်တဲန့ၣ် တိၢ်နီၣ်မၤနီၣ်ဘၣ်. မံမ့ၢ်ဂ့ၤတၢ်တဲန့ၣ်ပၢ်ဧၢ, တမ့ၢ်မံလၢကတ့ၢ်ခိၣ် မံလၢပ့ၢ်ပီၤပူၤဘၣ်. ဝၤဒီးမံၤပှၢ်မံမ့ၢ်ဝံၤမးမံလၢခံ, မ့ၢ်ဂၢၢ်ထၢၣ်ခီန့ၣ် ဂၢၢ်ထၢၣ်လၢဝၤဒီးမံၤပှၢ်မဲာ်ညါ, မံလၢခံ, ဂဲၤထၢၣ်လၢညါ, တဲဒ်လဲၣ်, မံလၢခံ ဂဲၤထၢၣ်လၢညါ, တၢ်န့ၣ်မံမ့ၢ်ဂ့ၤတဂၤ, မ့ၢ်ဧါ. သုဝဲဒၣ်မး သုမံလၢခံဂၤ မံလၢညါဂၤ, ဟုတ်ပြီ, လၢဂဲၤထၢၣ်ဃီမး, ကိးမုၢ်နံၤတဂၤဒ် လၢတသ့ၣ်ညါဒံးဘၣ်အခါန့ၣ် မံဆိနာ်က့ဂ့ၤ, မ့ၢ်တသ့ၣ်ညါဘၣ်ဒီး ကွၢ်မံကွၢ်မံအီၤတ့ၢ် ကိးမုၢ်နံၤတဂၤဒ် နၤဘၣ်ရှ့တၢ်တဲနာ်က့ဂ့ၤ, အကမၣ်တဘၣ်ဘၣ်, အကမၣ်ဘၣ်, ကမၣ်တဘၣ်ဘၣ်, ကဲနၤဘၣ်ကိ, နၤဘၣ်ကိအပၢ်တဲအီၤတၢ်တဲ, လဲၤမ့ၢ်တုၤလၢမံၤဝါဟံၣ်န့ၣ် ဘၣ်ယိၤဒံးမ့ၣ်အူဒံး, မ့ၣ်အူမ့ၣ်အူ နလဲၤယိၤဒံးအီၤ အကၠိအိၣ်မနုၤလီၤဒံးဒီး ကိးမုၢ်နံၤတၢ်တဲတဖျၢၣ်န့ၣ် နာ်က့ ယကနၣ်တရှင်းမး, ယခိးကနၣ် ယကနၣ်တရှင်းနီတစဲးဘၣ်, မ့ၣ်အူန့ၣ်ဘၣ်ယိၤဒံးအီၤ, ဒီးဘၣ်ယိၤဒံးလၢမ့ၣ်အူန့ၣ်, နယိၤဒံးကသ့ဧါဒံးတၢ်, တဘျီန့ၣ် ပထံအီၣ်စးဝံသးဃာ်, ဝံသးဃာ်နပၢ်တဲနၤလၢန့ၣ်ဧါ, တပၢ်တဲယၤလၢန့ၣ် ဒီးအခီန့ၣ်ဒ်လဲၣ်, အခီဃီန့ၣ်, ဝၤဒီးမံၤပှၢ်ခံဂၤန့ၣ်ယၤ, အဆၢတတဲာ်ယိၤဒ့ထီၣ်ဃာ်, ဝၤဒီးမံၤပှၢ်ခံဂၤန့ၣ်ယၤ, အဆၢတတဲာ်ယိၤဒ့ထီၣ်ဃာ်, စဲးပၢ်တဲယၤ တၢ်တဲန့ၣ်ယၤ, အခီန့ၣ်တိၢ်နီၣ်မၤနီၣ်ဘၣ်. တၢ်လၢဝၤဒီးမံၤပှၢ်န့ၣ်မ့ၣ်အူလီၤတဂၤ, တမ့ၢ်ဧါ. တၢ်လၢမ့ၣ်အူန့ၣ် နသိမ့ၢ်သ့စ့ၢ်ကီး, နဖီအီၣ်မ့ၤအီၤတမံဧါ. နချီဒံချီအီၤဒီးတမံဧါ. နမၤဘူၣ်လၢဃိအီၤဒီးတန့ၢ်ဘူၣ်ဧါ. နသိမ့ၢ်တသ့ဘၣ် မ့ၣ်အူအီၣ်လီၤတလၢာ်ဧါ. ကိးမုၢ်နံၤ မ့ၣ်အူန့ၣ်နဘၣ်ယိၤဒံးအီၤ. အခဲနထိၣ်နံၣ်တူၢ်စ့ၢ်, နဝၤဒီးနမံၤပှၢ်န့ၣ်, နမ့ၢ်ယိၤဒံးအီၤန့ၣ်တဂၤဒံး, တဘၣ်ဃးလၢတၢ်ဘူၣ်တၢ်ဘါလၢဂုၤဂၤဘၣ်. နယိၤဒံးဝၤဒီးမံၤပှၢ် ယိၤလီၤပှၤပိာ်မုၣ်တဂၤန့ၣ် လၢခံတဃၣ်ကဲထီၣ်ပိာ်ခွါတဂၤဒံး, တမ့ၢ်ဧါ. တဘၣ်ဃးလၢတၢ်ဘူၣ်တၢ်ဘါလၢဂုၤဂၤကံကံကဲကဲဘၣ်. မ့ၢ်ယိၤဒံးဝၤဒီးယိၤဒံးမံၤပှၢ်န့ၣ်, လၢခံတဃၣ်န့ၣ်ကဲထီၣ်ပိာ်ခွါလီၤ. အကၠိတအိၣ်ဧါ. မ့ၢ်ဒ်န့ၣ် ဖံဝါတဘၣ်ကတဲယၤ, ကစၢ်ဧၢ, နတဲယိၤဒံးဝၤဒီးမံၤပှၢ်မၤကဲထီၣ်ပိာ်ခွါလီၤ. ဝဲဒၣ်ပတအိၣ်ဒံးပကမၤဒ်လဲၣ်. ဖံဝါကစၢ်ယၤလီၤတဂၤ, တၢ်လၢဖံဝါန့ၣ်တဂၤန့ၣ် အဝဲန့ၣ်တဘၣ်ဃးလၢယိၤဒံးဝၤ, သံလၤမ့ၢ်ကျၢၤန့ၣ် ကဲထီၣ်ပိာ်ခွါလီၤ. တမ့ၢ်ဧါ. ပှၤအိၣ်လၢဟံၣ်ဃီတၢ်သံလၤကျၢၤဘျီဘျီတကျၢၤဘျီဘျီန့ၣ် မ့ၢ်ယိၤဒံးဝၤမၤကဲထီၣ်ပိာ်ခွါ. မ့မ့ၢ်လၢဖံဝါန့ၣ် တဘၣ်ယိၤဒံးဝၤဘၣ်, သံလၤမ့ၢ်ကျၢၤန့ၣ် ကဲထီၣ်ပိာ်ခွါ. မ့ၢ်ဒ်န့ၣ် ဖံဝါက့ၤနၤလံတဂၤ, ကိးမုၢ်နံၤတဂၤ, မံၤပှၢ်ဒီးဝၤန့ၣ် ပဘၣ်ယိၤဒံးအီၤ, ပမ့ၢ်တယိၤဒံးဘၣ်ဒီး ပလီၤလၢနဂၤ, မ့ၢ်တယိၤဒံးဘၣ်ဘၣ်လဲၣ်. ကိးမုၢ်နံၤ တပၢ်တဲယၤ လဲၤမ့ၢ်တုၤမံၤပှၢ်ဟံၣ်န့ၣ် ယိၤဒံးမ့ၣ်အူန့ၣ် တမ့ၢ်တၢ်နီတမံၤဘၣ် ပၢ်ဧၢ, ဘၣ်ယိၤဒံးဝၤဒီးမံၤပှၢ်လီၤ. တဘျီန့ၣ် မံဂၤတၢ်ကနၣ် မ့ၢ်တဲန့ၣ်အီၤမ့ၢ်တၢ်တဃဲၤမုာ်ဒံးနၤ, အကမၣ်တပၣ်မး, အိၣ်ဒီးက့ၤတဖျၢၣ်လီၤနၤဘၣ်ကိ, ကဲနၤဘၣ်ကိ အပၢ်တဲအီၤ လဲၤမ့ၢ်တုၤလၢမံၤပှၢ်ဟံၣ်န့ၣ် ဘၣ်ဘါအိမ်ဆောင်နၤ, အိမ်ဆောင်နၤန့ၣ်မ့ၢ်အိၣ်လၢစုလဲၣ်မး ပတထံၣ်ဒီး, ပကဘၣ်ဘါန့ၣ်ဘၣ်ဘါဒ်လဲၣ်. တဘျီညါန့ၣ် တထံၣ်စးဝံသးဃာ် နပၢ်တဲနၤဒ်န့ၣ်မ့ၢ်မ့ၢ်, လၢအဓိပ္ပာယ်ခီန့ၣ်ဒ်လဲၣ်. မံၤပှၢ်ဒီးဝၤခံဂၤန့ၣ်မ့ၢ် ဘူးဒီးကမံ ပဘၣ်ဘါလီၤ. မံၤပှၢ်ဒီးဝၤခံဂၤန့ၣ်မ့ၢ် ဘူးဒီးကမံ ပဘၣ်ဘါလီၤ. တဘၣ်မၤလီၤတၢ်တဲန့ၣ်မ့ၢ် ကဲကဲန့ၣ်အခီမၤလီၤ. ဘၣ်ဘါအိမ်ဆောင်နၤန့ၣ် တမ့ၢ်တၢ်နီတမံၤဘၣ်တဂၤလံ. တၢ်လၢဝၤဒီးမံၤပှၢ်န့ၣ် တ့ၢ်သးစ့ၢ်ကီးအ့ၣ်သီနီၤဒီး ဟံၣ်တဖျၢၣ်န့ၣ်အဒိၣ်ကတၢၢ်လီၤ. တမ့ၢ်ဧါ. ပူၤမ့ၢ်န့ၣ် တဘၣ်တ့ၢ်အဘၣ်ဘၣ်အ့ၣ်သီနၤန့ၣ် မံၤပှၢ်ဒီးဝၤန့ၣ် ဘိးဒီးကမံဘၣ်ဘၣ်လီၤ. တမ့ၢ်ယၤတဂၤလဲၣ်. သုဘါသ့ဧါ. ဘါဘျီဘါဘျီလီၤ. မ့ၢ်န့ၣ် ယကတဲသု, မ့ၢ်တမူသ့ဘၣ်ခါန့ၣ်ဘါ, မ့ၢ်မူသ့ခါန့ၣ်ဘါတဂ့ၤ. မ့ၢ်ယၤတဂၤလဲၣ်. မ့ၢ်တမူသ့ဘၣ်ခါန့ၣ်, မ့ၢ်မူသ့ခါန့ၣ်, တဲတဲန့ၣ် တကသဲသးတဲဝဲ, ခဲလၢာ်ခဲဆ့အထံၣ် 10 ပှဲၤဒီးအကမၣ်အိၣ်တထံၣ်တယၤ, တဘျီညါန့ၣ် ဝံသးခးတဲအမံၤပှၢ်, ပၢ်ဧၢ, မ့ၢ်သတးကမၣ်အိၣ်တမံၤမံၤဧါ. အမံၤပှၢ်တဲအီၤ ဖိမုၣ်ဧၢ, မ့ၢ်တဲန့ၣ် နတၢ်ကမၣ်တအိၣ်မး. တဘျီညါန့ၣ် ဝံသးခးကိးဒီးအခ့အပှၤ, တဘျီညါအံၤ ယဲဒၣ်တဂၤ, တဘျီညါအံၤ ယဲဒၣ်တခီ တဖံးရှင်းသးဝံၤဝဲလၢဆီ တဘျီညါအံၤ ယဲဒၣ်တခီ တဖံးရှင်းသးဝံၤဝဲလၢဆီ, ပျဲၢ်ဘီၣ်သ့ၣ်ဧၢ, ပ့ၢ်ထီၣ်လံနီၤ တဟါအံၤ ပဘၣ်က့ၤဝဲလီၤ. ဝံသးခးတဲ ပျဲၢ်သ့ၣ်ဘီၣ်သ့ၣ်ဧၢ, တဟါအံၤဒ်ပကဘၣ်က့ၤလီၤ, တဖံးရှင်းတတၢ်ကမၣ်ဝံၤလၢာ်လံ. ဝံသးခးမၢအပျဲၢ်ပကိးဒီးလံာ်ကီး တမၢဘၣ်ကီး. တဘျီညါန့ၣ် အမံၤပှၢ်အိၣ်သ့တဝဲလဲၣ်တဂၤန့ၣ်, အမံၤပှၢ်တဲအီၤ, ဖိမုၣ်ဒါဧၢ, တတသ့ၣ်ညါပံၤမးဘၣ်နၤ ကမၣ်ဒိၣ်မး. ဖိမုၣ်ဒါဧၢ, တတသ့ၣ်ညါပံၤမးဘၣ်နၤ ကမၣ်ဒိၣ်မး. ပၢ်တသ့ၣ်ညါပၢ်တၢ်ကမၣ်, ဖိမုၣ်ဧၢ, ခဲအံၤပျဲထၢယၤ. အမံၤပှၢ်တီဘၣ်အီၤလံတဂၤ, တမ့ၢ်ဧါ. အမံၤပှၢ်တဲအီၤ ဖိမုၣ်ဧၢ, လၢညါတတသ့ၣ်ညါဘၣ်အခါ တပံၤမးဘၣ်နၤ ကမၣ်ဒိၣ်မး. တတၢ်ကမၣ်တဖၣ်န့ၣ် သံခၣ်တထံၣ် တဘၣ်က့ၤဒံးအိၣ်ဖဲန့ၣ်. တဘျီညါန့ၣ် ဝံသးခးန့ၢ်အကွဲးလီၤ ဝံသးခးတဲလဲၣ်, ယဲဒၣ်အံၤမ့ၢ် ဗုဒ္ဓဘာသာ တပၤန့ၣ်မ့ၢ် မ့ၢ်ဂီတမး. ဗုဒ္ဓဘာသာ ဖိမုၣ်ဖိခွါအမိၢ်အပၢ်န့ၣ် ကစၢ်ယွၤလီၤတဂၤ, တမ့ၢ်ဧါ. ယဲဒၣ်အံၤမ့ၢ် ဗုဒ္ဓဘာသာ တပၤန့ၣ်မ့ၢ် မ့ၢ်ဂီတမး. နစၢ်စပၢ်မ့ၢ်ပျဲထၢနၤ, ယဲဒၣ်အံၤ ယကအိၣ်ဒီးနၤ. ဝံသးခးတဲအီၤ ပၢ်ဧၢ, ယဲဒၣ်အံၤပှၤဗုဒ္ဓဘာသာဖိ, ပှၤဗုဒ္ဓဘာသာအဃိန့ၣ် တပၤလၢဂီတမး. အခါအံၤနတဲလၢပျဲထၢနၤ, ပျဲထၢနၤန့ၣ်, တပၤမ့ၢ်တပျဲထၢဘၣ်ဒီး တပျဲထၢတသ့ဘၣ်. ကိးမ့ၢ်န့ၣ်, တပၤမ့ၢ်ပျဲထၢမး တကအိၣ်ဒီးနၤ. တဘျီညါန့ၣ် မ့ၢ်ကရၤတဲ ဖိမုၣ်ဧၢ, မ့ၢ်တဲန့ၣ် ပ့ၤန့ၢ်ယၤကစၢ်ယွၤတထံၣ် တပ့ၤကစၢ်ယွၤယၤတဂၤသ့. ဗုဒ္ဓဘာသာပိာ်မုၣ်ယဲၢ်သးတံၢ်, လဲၤအိၣ်လၢမိစ္ဆာဒိဋ္ဌိကျါနာ်က့ဂ့ၤ, တလူၤပှၤဘာသာဘၣ်တဂၤသ့. လူၤဘၣ်ဘာသာ. အခဲအံၤန့ၣ် ဝံသးခးလဲၤအိၣ်လၢမိစ္ဆာဒိဋ္ဌိကျါနာ်က့ဂ့ၤ, အဗုဒ္ဓဘာသာတပာ်တီဝဲဘၣ်တဂၤ, ပာ်တီဝဲဧါ. အမ့ၢ်ပှၤတဲအီၤ ဖိမုၣ်ဧၢ, မ့ၢ်တဲန့ၣ် လဲၤပ့ၤန့ၢ်ယၤနပၢ်နီတထံၣ်. ဝံသးခးပ့ၤစိကစၢ်ယွၤလံတဂၤ, တပ့ၤစိယၤ, ခဲဂီၤဒုးကစၢ်ယွၤကဟဲလီၤ. တဘျီညါန့ၣ် ဝံသးခးအသီခါအိၣ်တသ့လၢၤဘၣ်တဂၤ. ဝံသးခးအသီခါအိၣ်သ့ဒံးဧါ. အဝဲလဲၤလီၤလၢအတကးကံအိၣ်န့ၣ် အဝဲလဲၤတဲ ဂီတမးန့ၣ် ဟဲမ့ၢ်တုၤလၢနၢဆံဘျီန့ၣ် တကးကံဧၢ, မၤဘူးတဂ့ၤ. ယွၤဂီတမးမ့ၢ်ဟဲဘျီန့ၣ် တကးကံဧၢ, မၤဘူးတဂ့ၤ. ဒ့ဂီတမးတထံၣ်နၤန့ၣ် ကလၤကၤစၢၣ်လီၤဘၣ်မ့ၢ်ဂ့ၤ. အဝဲတဲတကးကံ, ဂီတမးမ့ၢ်ဟဲန့ၣ် မၤဘူးအီၤနီတစဲးတဂ့ၤ ခဲဂီၤ. ဒီးမ့ၢ်ကၤလၢတဲအီၤကစၢ်ဧၢ, ပဒဲၣ်မုၣ်အသရၣ်ဟဲမး ပမၤဘူးတန့ၢ်ဒ်မ့ၢ်တဝဲလဲၣ်. ကဲ, နမ့ၢ်မၤဘူးနာ်က့ဒ်သိးတထံၣ်နၤဘၣ်ဒီး စၢၢ်လီၤဒီးကလၤကၤတဘ့ၣ်, အိၣ်လၢကလၤကၤချၢန့ၣ် ဘၣ်ဒီထံၣ်သးတဂ့ၤသ့သး, တမ့ၢ်ယၤတဂၤန့ၣ်, အသရၣ်တလဲၤသိၣ်ဝဲယၤ, သိၣ်ဂ့ၤကွၢ်သိၣ်အၢကွၢ်, ကိးမ့ၢ်န့ၣ်, ယွၤဂီၢ်တမၤ မ့ၢ်ဟဲလီၤန့ၣ် တကးကံဧၢ မၤဘူးတဂ့ၤ, ဒ်ဂီၢ်တမၤတထံၣ်နၤန့ၣ် ကလၤကၤစၢၢ်လီၤဘၣ်မ့ၢ်ဂ့ၤ, ယဲၢ်တဂၤအံၤတကတဲန့ၣ်, ပှၤကညီလၢတၢ်သ့ၣ်ညါစှၤ လဲၤလၢယွၤအိၣ်ဘၣ်ဂီၢ်တမၤ ပှၤကညီလၢတၢ်သ့ၣ်ညါစှၤ လဲၤလၢယွၤအိၣ်ဘၣ်ဂီၢ်တမၤ, ဘၣ်နာ်က့ဂ့ၤ တဘၣ်ယွၤဘၣ်, ဘၣ်ဒၣ်န့ၣ် ဘၣ်တၢ်ကူတၢ်ကၤ, အဝဲတဲသ့ဒံးတဂၤ, ပှၤကညီလၢအတၢ်သ့ၣ်ညါစှၤန့ၣ် ဘၣ်ဂီၢ်တမၤလီၤ. ဘၣ်နာ်က့တဘၣ်ယွၤဘၣ်, ဘၣ်တၢ်ကူတၢ်ကၤလီၤ. တမ့ၢ်ဧါ. လီၤအဝဲတဲ, ပှၤမ့ၢ်ဘၣ်လၢဝဲဒၣ်ဒုးမီၤ တကးဘၢသးအိၣ်ပျီကတီၢ်, တဲဝဲသ့ဒံးတဂၤ, ပှၤမ့ၢ်ဘၣ်လၢဝဲဒၣ်ဒုးမီၤ တကးဘၢသးအိၣ်ပျီကတီၢ်, အကံၢ်အလဲအသိးအစီၤ သုဘၣ်ဘၣ်အူစိသဲစိလီၤ. အဝဲတဲဝဲဒၣ်, ပှၤမ့ၢ်ဘၣ်လၢဝဲဒၣ်ရၢၢ်ယဲၢ် တၢ်ကူတၢ်ကၤတနီၤဘၣ်, အိၣ်ပျီကတီၢ်လီၤ ဘၣ်ဘၣ်အကံၢ် ဘၣ်ဘၣ်အလဲ, ဘၣ်ဘၣ်အူစိ ဘၣ်ဘၣ်သဲစိလၢစီဆှံတၢ်, တမ့ၢ်ဧါတဂၤလဲၣ်. သုမိၢ်ဘၣ်သးအူစိသဲစိဧါ. အဝဲလဲၤသိၣ်ခူသူၣ်တဂၤတဂၤ, အဝဲလဲၤသိၣ်ခူသူၣ်တဂၤ, အဝဲတဲ, ဂီၤတမၤန့ၣ် ဟးလံလီၤသး, တဲလီၤအသးလၢကဲထီၣ်ယွၤ. ဂီၤတမၤန့ၣ် ဟးလံလီၤသး တဲလီၤအသးလၢကဲထီၣ်ယွၤ, အိၣ်ဘ့ၣ်ဆ့ကီးတဘူၣ်ဒံးဘၣ် တၢ်န့ၣ်မ့ၢ်တၢ်တကျးစးဒၣ်. အဝဲတဲဂီၤတမၤ ဂီၤတမၤတဲလီၤသးလၢ ကစၢ်ယွၤ ကစၢ်ယွၤ, မ့မ့ၢ်ကစၢ်ယွၤ ကိလေသာကဘၣ်လဲၤန့ၣ် ကိလေသာမ့ၢ်လဲၤ အိၣ်ဘ့ၣ်ဆ့ကဘၣ်ဘူၣ်အံၤန့ၣ်စ့ၢ်ဒၣ်, အကိလေသာတလၢၤဘၣ်အဃိန့ၣ် အိၣ်ဘ့ၣ်ဆ့လၢပှၤကျါတဘူၣ်ဘၣ်ဘၣ်န့ၣ် သုမ့ၢ်တနာ်သုလဲၤ, သုမ့ၢ်တနာ်, သုမ့ၢ်တနာ်သုလဲၤကီၢ်စကၤ, ဂီၤတမၤန့ၣ်မၢပျဲၢ်နဝၤ. သုမ့ၢ်တနာ်သုဂီၤတမၤလဲၤကီၢ်န့ၣ်ဝံၤမၢပျဲၢ်နဝၤ, အိၣ်ဘ့ၣ်ဆ့မးမ့ၢ်တဘူၣ်ဘၣ်, ပှၤစဲန့ၣ် ပှၤတကျးစးဒၣ်. ယဲသုတဲလၢဂီၤတမၤန့ၣ် ယွၤယွၤသုတဲန့ၣ် လဲၤကီၢ်စါ မၢပျဲၢ်နဝၤ အိၣ်ဘ့ၣ်ဆ့ကဘူၣ်စ့ၢ်ဒၣ်. ကဲသိးပအိၣ်အိၣ်ဝဲမ့ၢ်ဘူၣ်ဃီဒ်ယွၤ, အိၣ်ဝဲမ့ၢ်တဘူၣ်ဘၣ်ဒ်တမ့ၢ်ဒီးယွၤဘၣ်. ကစၢ်ယွၤအိၣ်ဘူးဘၣ်တဂၤလီၤ. တဘျီညါန့ၣ် အဝဲသိၣ်တဂၤဝဲလီၤက့ၤ အတဂၤဃီန့ၣ်လၢအသီခါသိၣ်အီၤတၢ်က့ၤလီၤ စၢၢ်လီၤဒီးကလၤကၤပှၢ်သံတဘ့ၣ်တဂၤလီၤ. စၢၢ်လီၤဒီးကလၤကၤတဘ့ၣ်လီၤဒီး မုၢ်ဆ့ၣ်ထီၣ်ဂီၤ ယွၤဂီၤတမၤ ဟဲကွၢ်ဒီးအပျဲၢ်ပၢ်ယဲၢ်ကယၤ. မုၢ်ဆ့ၣ်ထီၣ်ဂီၤ ယွၤဂီၤတမၤ ဟဲကွၢ်ဒီးပျဲၢ်ပၢ်ယဲၢ်ကယၤ, ကလၤကၤချၢ ဖုမံကၤရၤ တကိးကရိဆ့ၣ်နီၤဝဲတဂၤ. ယွၤဂီၤတမၤဟဲလီၤလီၤ, ဝံသးကၤအမံၤပှၢ်စ့ၢ်ကူသိၣ်လၢကလၤကၤချၢ, ဆိကမိၣ်ဝဲကစၢ်ယွၤတထံၣ်အီၤဘၣ်. တမ့ၢ်ယၤတဂၤလဲၣ်. ယွၤဂီၤတမၤ ဟီတယၢ်ဘျီ တ့ၢ်သးစဲသိး ပှၤဟီတံၢ်အီၤ. ယွၤဂီၤတမၤဟီတယၢ်ဘျီ တ့ၢ်သးစဲသိးပှၤဟီတံၢ်အီၤ, ဖုမံကၤရၤအသးတနီၤ ထၢအသးကနၣ်တယၢ်လီၤ. တုၤလၢကစၢ်ယွၤဟီလီၤတယၢ်ဘျီ တ့ၢ်သးစဲသိးပှၤဟီတံၢ်အီၤ ကျီမ့ၢ်ကျီ ကျီမ့ၢ်ကျီလီၤ. အံၤအံၤဒီးပှၤတဂၤဒီး တစ့ၢ်ခူသူၣ်တၢ်တဘၢဘိညါထံဒံးယၤဒံး တဘျီညါန့ၣ် အဝဲတ့ၢ်ဂ့ၤတ့ၢ်ဘၣ်ဒီးကနၣ်ထံက့ၤတယၢ်တဂၤ, တမ့ၢ်ဧါ. တၢ်လၢကစၢ်ယွၤန့ၣ် တ့ၢ်သးစဲသိးလါလီၤလီၤတဂၤလီၤ. ကစၢ်ယွၤန့ၣ်တ့ၢ်သးစဲလဲၣ်, တ့ၢ်သးစဲသိးလါလီၤ. တၢ်လၢလါန့ၣ် နလဲၤအိၣ်ဒၣ်လၢယကီၢ် နကွၢ်ဒီးအိၣ်နခိၣ်ဒီလဲၣ်. နလဲၤဒၣ်လၢဆ့ကီၢ် နကွၢ်လၢအိၣ်နခိၣ်ဒီလဲၣ်, နအိၣ်ဖဲသန့တဒၢအံၤ နကွၢ်လၢအိၣ်နခိၣ်ဒီလဲၣ်, ယက့ၤလၢထီမိၢ် ယကွၢ်လၢအိၣ်တခိၣ်ဒီလဲၣ်တဂၤ, တမ့ၢ်ဧါ. တၢ်လၢလါန့ၣ် နလဲၤနၤတစိၢ်တစိၢ် နကွၢ်ဒီး အိၣ်လိၤလိၤနခိၣ်ဒီ, တမ့ၢ်ဧါ. အိၣ်တၢ်လၢကစၢ်ယွၤနာ်က့ ထိၣ်နံၣ်တူာ်စွာ ယဲဒၣ်ယမ့ၢ်ကနၣ်ဒုးဘၣ်ဒီးဟီယၤလီၤ. အဝဲဒၣ်မ့ၢ်ကနၣ်ဒုးဘၣ်ဒီးဟီဂီၤလီၤ. အဝဲဒၣ်မ့ၢ်ကနၣ်ဒုးဘၣ်ဒီးဟီဂီၤလီၤ. အတၢ်န့ၣ်ဘၣ်ဒီးကစၢ်ယွၤဟီညီအီၤကိးဂၤဒဲးလီၤတဂၤ. အခါမံကၤရၣ်သထ့ စံၣ်ဃုသူၣ်နာ်က့ဂ့ၤ တ့ၢ်သးစ့ၢ်ဒီးကစၢ်ယွၤဟီဂီၤဘျီ အဝဲတကနၣ်တရားယၤ, ကနၣ်တရားလံတဂၤ. တရားကတၢၢ်တဘျီန့ၣ်ယၤ ဖုမံကၤရၣ်န့ၣ်သီတၢ်ဘၣ် အဝဲကနၣ်ထံတပှၢ်တၢၢ်ဘျီတဂၤဒံး တရားကတၢၢ်လီၤတန့ၢ်သီတၢ်ဘၣ်ယၤ. တရားကတၢၢ်တဘျီန့ၣ်ယၤ ဖုမံကၤရၣ်န့ၣ်သီတၢ်ဘၣ်, ဖိမုၣ်နီၢ်ဧၢ တၢ်ဘျုးဒိၣ်မး, တဃၣ်အံၤ တမိၣ်မံၤလၢနၤ. တဘ့ၣ်ညါန့ၣ်ဒ် အဝဲတုၤလၢကဲထီၣ်သီတၢ်ဘၣ်ဘျီသးခုဒၣ်ညါန့ၣ်, ဖိမုၣ်နီၢ်ဧၢ, လၢနဃိန့ၣ်အဂၤအံၤ, ယကဲထီၣ်သီတၢ်ဘၣ် ယသူၣ်ကပီၤဒီး ယသးကပီၤဒီး ယသူၣ်ဟံးဒီး ယသးဟံးဒီးအဃိ, နၤတမိၣ်လီၤ, ယံာ်တၢ်တဂၤ အမိၢ်တမ့ၢ်ယၤ, အမိၢ်လီၤ. တမိၢ်လၢနၤလီၤ. တဘ့ၣ်ညါန့ၣ် အဝဲတကိးဒီးလၢဖိမုၣ်ဘၣ်, အဝဲကိးဝဲဒၣ်လၢမိၢ်တဂၤ, ကိးလၢဖိမုၣ်ကွၢ်မိၢ်ကွၢ်. ကိးမ့ၢ်လၢကစၢ်ယွၤလံာ်ပါဠိဒီးန့ၣ် ဝံသးခးန့ၣ် ပှၤကိးလၢမံကၤရမၤတၢ်, တလဲၣ်, ကိးလၢပကညီန့ၣ် မံကၤရအမိၢ် ကိးလၢပကညီလဲၣ်, ကိးမ့ၢ်န့ၣ် အမိၢ်ကီအညါဘီကီဘီလီၤ 16 နံၣ် အပၢ်အနံၣ် 60 အဖိအနံၣ် 60, တမ့ၢ်ဧါ. အမိၢ်ကီန့ၣ် 16 နံၣ်, အဖိခွါကီန့ၣ် အနံၣ် 60, တမ့ၢ်ဧါ. ဖိပှၢ်မိၢ်တဘီၣ်ယၤတဂၤန့ၣ်, ကိးမ့ၢ်န့ၣ် ဖိပှၢ်မိၢ်ဘီၣ်, အခဲမံကၤရၣ်တပှၢ်ယၤ, အဖိခွါဘီၣ်, အမိၢ်ကီမ့ၢ်တဘီၣ်ယၤ, အမိၢ်ကီန့ၣ်ဘီၣ်လံ, ကိးမ့ၢ်န့ၣ်အဝဲတဲ, ကနၣ်တယၤကတၢၢ်ဘျီယၤ, မံကၤရၣ်န့ၣ်န့ၣ်သီတၢ်ဘၣ်, ဖိမုၣ်နီၢ်ဧၢ, တၢ်ဘျုးဒိၣ်မး, ယမိၢ်န့ၣ်မ့ၢ်ဝဲဒၣ်လၢနၤ စးထီၣ်ဖဲတနံၤန့ၣ် အဒ့ၣ်မုၣ်န့ၣ် အဝဲကိးလၢမိၢ်လီၤတဂၤလဲၣ်. အဒ့ၣ်မုၣ်န့ၣ်ကိးဝဲဒ်လဲၣ်, ကိးဝဲလၢမိၢ်. ကဲ မိစ္ဆာဒိဋ္ဌိတဂၤအံၤ, ဒ်သိးကဲထီၣ်ဗုဒ္ဓဘာသာသိး ဝံသးခးအစိကမီၤန့ၣ် ဒိၣ်ကီးဆံးကီးဧါ. ကိးမ့ၢ်န့ၣ် ဝံသးခးသံနာ်က့ အမံၤတသံဘၣ်န့ၣ် တၢ်န့ၣ်လီၤတဂၤ, တမ့ၢ်ဧါ. မ့ၢ်ဝံၤဒီး လၢခံတနံၤယွၤကစၢ်ကျီ ဟဲဟီဝဲဒၣ်တရားတဘျီ, လၢခံတနံၤဒီး လၢခံတနံၤယွၤကစၢ်ကျီ ဟဲဟီဝဲဒၣ်တရားတဘျီ, ဝါ ဝံသးခးဝါသထ့ကဒီး သီတၢ်ဘၣ်န့ၢ်ဘၣ်ဒီးဝဲဒီး ကစၢ်ယွၤဟဲဟီဒီးတရားလၢခံတနံၤဘျီ, ဝံသးခးအဝၤအီၤဒီးန့ၢ်သီတၢ်ဘၣ်, ဝံသးခးအမံၤပှၢ်ပိာ်မုၣ်အီၤဒီးန့ၢ်သီတၢ်ဘၣ်, ပှၤမိစ္ဆာဒိဋ္ဌိတဆံန့ၣ် န့ၢ်တရားလၢစီတဂၤလီၤ. တမ့ၢ်ဧါ. တၢ်န့ၣ်လၢအဒ့ၣ်မုၣ်တဂၤအဃိန့ၣ် ပှၤတဆံန့ၣ် တကဲထီၣ်ဗုဒ္ဓဘာသာယၤ. ဝံသးခးန့ၣ် လဲၤအိၣ်လၢမိစ္ဆာဒိဋ္ဌိကျါနာ်က့ဂ့ၤ, နုာ်လၢမိစ္ဆာဒိဋ္ဌိကွၢ်, မိစ္ဆာဒိဋ္ဌိနုာ်လၢအကျါကွၢ်. ကိးမ့ၢ်န့ၣ် တၢ်လၢပှၤပိာ်မုၣ်အံၤ အစိကမီၤအိၣ်စ့န့ၣ်တစါစ့တဂၤလီၤ. တမ့ၢ်ဧါ. တနီၤနီၤပှၤပိာ်မုၣ်န့ၣ် အဝဲဆိကမိၣ်စ့, အလဂၤလီၤယ့ၤ ဆိကမိၣ်အိၣ်အိၣ်မုာ်တဝါဘၣ်လံဘၣ်လံ, ဟးတဲကြီလီၤ. နကွၢ်စၢ်ကဲဝံသးခးန့ၣ် ဒ်သိးပှၤမိစ္ဆာဒိဋ္ဌိတဖၣ်ကကဲထီၣ်ဗုဒ္ဓဘာသာလီၤ. ဝံသးခးဆွဲဆောင်ဘျီအခါအံၤ ကဲထီၣ်ဗုဒ္ဓဘာသာလၢာ်လံ. တမ့ၢ်ဧါ. ကိးမ့ၢ်န့ၣ် ဝံသးခးအကစၢ်သံနာ်က့ဂ့ၤ အမံၤတသံဘၣ်န့ၣ် တၢ်န့ၣ်လီၤတဂၤ. သုဝဲဒၣ်နာ်က့ဂ့ၤ, သုကစၢ်သံနာ်က့ ဒ်သိးသုမံၤတသံဘၣ်သိး, တၢ်ဘူၣ်တၢ်ဘါန့ၣ်သးပ့ၤနီၣ်တဂ့ၤတဂၤ, တမ့ၢ်ဧါ. အဃိမ့ၢ်န့ၣ် ဝံသးခးအဃိန့ၣ် အမံၤဘှၢ်ယီအဝၤယီ ကဲထီၣ်ဗုဒ္ဓဘာသာလၢာ်လံန့ၣ်ဒီး တဟါမုၢ်အကိပူၤ ဖိပှၢ်မိၢ်ဘီၣ်ဘၣ်မၤနီၣ်ပှၤကီၢ် ဝံသးခးယဲၢ် ဇာတ်လမ်း အတိုချုပ်န့ၣ် တဟီပၠးသုတဟါအံၤ အိၣ် 1 နၣ်ရံၣ်ဒီးမံးနံး 30 ညါတဂၤ, 1 နၣ်ရံၣ်ခွဲ, တမ့ၢ်ဧါ. စးထီၣ်ဟီတရားလၢ 8 နၣ်ရံၣ်န့ၣ် အခဲအံၤ 9 နၣ်ရံၣ်ခွဲလံ. ကိးမုၢ်နံၤမုၢ်ကၠၢတဂၤ ယလဲၤဆှၢယၤသီခါ မ့ၢ်တဟါအံၤနဟီတရားကကဲဒံးဧါ. ယဟ့ၣ်တဲအီၤတၢ်ဖဲဟီတရားတကဲအံၤန့ၣ်, ကိးမုၢ်နံၤအဝဲထံၣ်သ့ယၤအဃိန့ၣ် တမၤန့ၢ်အီၤ 1 နၣ်ရံၣ်ခွဲ. ကိးမုၢ်နံၤတဂၤန့ၣ်ကဲ ဖိပှၢ်မိၢ်ဘီၣ်ဘၣ်မၤနီၣ်ပှၤကီၢ်တၢ်လၢပျၢၤတဘိအံၤ သုကနၣ်ဝံၤတဘျီန့ၣ်ဒီး ဝံသးခးအပၢ်သိၣ်အီၤအထံၣ် 10 အီၤဒီးသိၣ်နီၣ်န့ၢ်အီၤ, ဝံသးခးအစိကမီၤဒီးအသံၣ်မၤပျူၤ ကဲဘၣ်လၢကီကီ ဒ်ကိးဂၤဒဲးလၢကီတက့ၢ်န့ၣ်ဒီး အပမၤဒ့နၤ ဘိက္ခဝေ သမ်္မာဒိဋ္ဌ ဘိက္ခဝေ ကန့ၢ်အံၤဒီးမ့ၢ်ဝဲဒၣ်ကနၣ်ဒံးအစ့ၢ်လီၤသး ဟဲတုၤအိၣ်ပိာ်မ့ၢ်ဝဲဒၣ်အံၤ ပှၤကမျၢၢ်